အိၣ်ဆူၣ်အိၣ်ချ့မၤန့ၢ်အီၣ်ကဲပူၤဒုၣ်ပူၤဒါကိးဒံးနီၢ်ဂၤဒဲးနီၤ. ခဲအံၤန့ၣ် ပကတဲဘၣ်ဃးဝဲဒၣ်နီၤ highway လၢတဲပြဲၣ်ဂဲၤဒၣ်ဆူၣ်တၢၢ်ဒီး highway လၢအလီၤပျံၤကတၢၢ်ဝဲဒၣ်အဂ့ၢ်န့ၣ်လီၤ. အဃိသတးန့ၣ် သုမ့ၢ်နီၣ်ကါန့ၣ် သုပျံၤတၢ်တဘျီဘျီစ့ၢ်ဧါနီၤ. ဘၣ်ဘျီတခီၣ်န့ၣ်ယၤ ယဟးနီၣ်ကါလၢတၢ်ခံမ့ၢ်နီၤ, ယနီၣ်ကါတဂၤလီၤန့ၣ် ယကွၢ်လီၤလဲၤလၢယကါခံမ့ၢ်နီၤ, အဝဲန့ၣ် ယဘၣ်ယိၣ်ဝဲဒၣ်လၢပှၤကဆ့ၣ်နီၤဘၣ်ဖုလၢယကါခံတဒုနီၤ. ဘျီန့ၣ် ယကွၢ်လီၤယကါမဲာ်ထံကလးခဲအံၤခဲအံၤလီၤ, ဘျီန့ၣ် ယပျံၤတၢ်ညါနီၤ. လီၤဂာ်လၢ ကျဲတနီၤတနီၤန့ၣ် အက့ၣ်ညါ, ဘျီန့ၣ်န့ၣ် အခံယုၢ်ကလးမ့ၢ်နီၤ. ဒ်သိးနမ့ၢ်ဟးဝဲဒၣ်လၢ highway လၢအတဘူးဝဲဒၣ်ဒီးခူဝ့ၢ်သ့ၣ်မ့ၢ်နီၤ. အဃိသတးန့ၣ် ယခိၣ်ကဖီထီၣ်ညါနီၤ, ယခိၣ်ကဖီထီၣ်ညါ. အဃိသတးန့ၣ် တၢ်လၢကျဲမုၢ်ခိၣ်ဖီခိၣ်နာ်က့ တဲပြဲၣ်ဂဲၤတၢ်အိၣ်နီၤ, အဝဲန့ၣ် တၢ်ဝံတၢ်ကလၤသ့ၣ်အိၣ်တ့ၢ်ဝဲဒၣ် ဒီးညီနုၢ်န့ၣ်နီၤ, ဖဲလၢအဝဲန့ၣ် ပှၤသံဆူမဲာ်ကဲၤမဲာ်နီၤ, ပှၤသံဆူၣ်သံကၠိသ့ၣ်တဖၣ်န့ၣ်နီၤ, လီၤဂာ်ဝဲဒၣ်လၢအဝဲသ့ၣ်တအဲၣ်ဒိးသံဘၣ်ဒီး အသံတတူၢ်ကလာ်ကၢန့ၣ်အဃိန့ၣ်နီၤ, အဝံအကလၤတဝဲန့ၣ် အိၣ်တ့ၢ်ဝဲဒၣ်နီၤ, လၢတၢ်လီၢ်တတီၤတီၤန့ၣ် ကဲထီၣ်ဝဲဒၣ်ဒီး အဝဲသ့ၣ်အဝံအကလၤန့ၣ် လဲၤတတုၤက့ၤတတုၤဘၣ်ဒီး အိၣ်ကၢန့ၣ်ဒီး ဟးဝ့ၤဝီၤဒီး ကဲဝဲဒၣ်ဒ်သိး tormented မ့ၢ်နီၤ, လီၤဂာ်ဝဲဒၣ်ဒ်သိးတၢ်ဆိၣ်အၢတခါလၢအဝဲသ့ၣ်ဂီၤဒီး အဝဲသ့ၣ် အိၣ်ဝဲဒၣ်လၢတၢ်လီၢ်ဝဲန့ၣ်ဒီး မၤပျံၤမၤဖုးပှၤမ့ၢ်ဂ့ၤနီၤ, ကဲထီၣ်ဝဲဒၣ်ဒ်န့ၣ်. အဃိသတးန့ၣ်နီၤ ဒီပုၢ်ဝဲၢ်သ့ၣ်တဖၣ်နီၤ, ခဲအံၤန့ၣ် ယအဲၣ်ဒိးတဲပျးဝဲဒၣ်သု highway လၢ Florida နီၤ, ဒီပုၢ်ဝဲၢ်လၢအိၣ်လၢ Florida န့ၣ် လၢ Tampa Daytona ဖဲန့ၣ်နီၤ, highway တဘိန့ၣ် အမံၤမ့ၢ်ဝဲဒၣ် I-4 နီၤ, I-4 highway ဘိန့ၣ် သုလဲၤခီဘူးတဘျီဘျီက့ဧါနီၤ, ဘၣ်သ့ၣ်သ့ၣ်သုလဲၤခီဘူးလီၤ. ဒီးတမ့ၢ်ဝဲဒၣ်လၢဒီတဘိဘၣ်, လၢ Tampa Daytona တၢ်လီၢ်ဖဲန့ၣ်နီၤ. အဃိသတးန့ၣ် ပကကွၢ်စၢ်ဝဲနီၤ, highway တဘိညါအံၤ အဂ့ၢ်အကျိၤတဝဲန့ၣ် အိၣ်ဝဲဒၣ်ဒ်လဲၣ်မ့ၢ်နီၤ. ဘၣ်မနုၤဃိလဲၣ်နီၤ, တၢ်မ့ၢ်ကဲထီၣ်တမံၤတမံၤန့ၣ် အဂ့ၢ်အကျိၤန့ၣ် အိၣ်ဝဲဒၣ်ခဲလၢာ်ခဲဆ့လီၤနီၤ. အဃိန့ၣ် ဒီပုၢ်ဝဲၢ်သ့ၣ်တဖၣ်နီၤ, ပကခိးကနၣ်စၢ်ကွၢ်နီၤ, highway တဘိအံၤန့ၣ် တၢ်မၤဝဲဒၣ်အသးဒ်လဲၣ်ဒီး ဘၣ်မနုၤဃိလၢတၢ်ဂဲၤတၢ်အဂ့ၢ်အကျိၤလဲၣ်န့ၣ်လီၤနီၤ. Okay ဒီး ယနီၣ်ဘူးကါလၢတၢ်ခံကျါနီၤ, သုပျံၤတၢ်နီၤ, သုထံၣ်ဝဲဒၣ်တၢ်ကဒုကယီၢ်နီၤ, တၢ်မၤသးဒ်န့ၣ်သ့ၣ်တဖၣ်အိၣ်မ့ၢ်ဧါနီၤ. အဃိသတးန့ၣ် တၢ်စံးဝဲဒၣ်နီၤ, လၢတၢ်လီၢ်ဝဲအံၤမ့ၢ်နီၤ, တၢ်လီၢ်ဝဲအံၤန့ၣ် တဘျီခါန့ၣ်မ့ၢ်ဒၣ် Swedish settlement နီၤ, settlement စံးတၢ်န့ၣ် လၢပျၢၤလၢကစၢၢ်ဒၣ်ဝဲန့ၣ် အမဲရကၤစ့ၢ်ကီးန့ၣ်နီၤ, တမ့ၢ်ဝဲဒၣ်ခူဝ့ၢ်ဝိၤဒံးဘၣ်နီၤ, တၢ်လီၢ်တၢ်ကျဲသ့ၣ်တဖၣ်န့ၣ် ပျီလ့ၤကဲဒၣ်ပှၢ်ပူၤဒီး ပှၤလၢအအိၣ်လၢကီၢ်ယူရပၤ အိၣ်လၢ Swedish အိၣ်လၢ Poland အိၣ်လၢ Norway သ့ၣ်တဖၣ် အဝဲသ့ၣ်ဟဲလီၤအိၣ်ဝဲဒၣ်စ့ၢ်ကီးနီၤ, ဒီးဟဲလီၤဝဲဒၣ်အဆၢကတီၢ်န့ၣ် ဘၣ်ပဲာ်ပျီပဲာ်လ့ၤ လီၤဂာ်ဝဲဒၣ်ဒ်သိးလီၤ နအိၣ်လၢဒူသဝီဒီးနလဲၤအိၣ်ဝဲဒၣ်လၢ တၢ်လီၢ်အသီတတီၤ နဘၣ်ပဲာ်ပျီဒီးသူၣ်ထီၣ်ဟံၣ်ဃီဒီးသူၣ်ထီၣ်ဒူသဝီဒ်န့ၣ်မ့ၢ်နီၤ. အဃိသတးန့ၣ်နီၤ, တၢ်လီၢ်ဝဲအံၤန့ၣ်နီၤ, လၢပျၢၤဒၣ်ဝဲန့ၣ် ပှၤ Swedish သ့ၣ်တဖၣ်ဟဲလီၤဝဲဒၣ်နီၤ, ဒီးတၢ်ကဲထီၣ်ဝဲဒၣ်လၢတၢ်ဆါတတြိာ်နီၤ, တၢ်ဆါဒ်သိးအမ့ၢ်ဒၣ် yellow fever epidemic နီၤ, ဒ်သိးဝဲပအိၣ်ဆိးန့ၣ် ပကွၢ်ဆၢၣ်မဲာ်ဘၣ်ဒၣ်မနုၤလဲၣ် COVID-19 မ့ၢ်ဧါနီၤ, ပှၤသံဂီၤမုၢ်ဂီၤပၤဒီဒူၣ်ဒီထၢမ့ၢ်ဧါနီၤ, တၢ်သွၣ်ခိၣ်တနီၤန့ၣ် ပှၤခူမးန့ၣ် ပှၤခူမးန့ၣ် ပှၤခူဝဲဒၣ် တနၢၤလၢၤဘၣ်, ပှၤဘၣ်ခူၣ်လီၤပှၤဒီပူၣ်ဒီပူၣ်ကန့ၣ်မ့ၢ်နီၤ. အဃိသတးန့ၣ် တၢ်လီၢ်ဖဲန့ၣ်ဒၣ်ဝဲန့ၣ်နီၤ, pioneers နီၤ, စံးတၢ်န့ၣ် ပှၤလၢအဟဲလၢပျၢၤသ့ၣ်တဖၣ်န့ၣ် ဟဲလီၤအိၣ်သီသီနီၤ, ဘၣ်ကွၢ်ဆၢၣ်မဲာ်စ့ၢ်ကီးဝဲဒၣ် တၢ်ဆူးတၢ်ဆါလၢအမ့ၢ်ဒၣ် yellow fever လၢအမ့ၢ်ဒၣ်တၢ်ညၣ်ဂၢၢ်ဘီမဲာ်ဒီး ပှၤသံဝဲဒၣ်ဒီဒူၣ်ဒီထၢဒီးအိၣ်ဝဲဒၣ်ဒီးတၢ်သွၣ်ခိၣ်သ့ၣ်လၢတၢ်လီၢ်ဖဲန့ၣ်နီၤ, ဒီးလီၤဆီဒၣ်တၢ်လၢတၢ်တ့ထီၣ်ဝဲဒၣ် highway လၢ I-4 ဖဲန့ၣ်န့ၣ်နီၤ, highway တဘိအံၤန့ၣ် ဒီးတၢ်လီၢ်လီၤဆီဒၣ်တၢ်လၢ Dayton ဖဲန့ၣ်ဒၣ်ဝဲန့ၣ် အမံၤဒိဝဲဒၣ်ဒိၣ်မးလၢ တၢ်သံဆူၣ်သံဆိကဲထီၣ်ဝဲဒၣ်ဘျီဒ်န့ၣ် ပှၤထံၣ်ဝဲဒၣ်တၢ်ဝံတၢ်ကလၤသ့ၣ်တဖၣ်န့ၣ် အိၣ်ဝဲဒၣ်န့ၣ်လီၤနီၤ. ဒီး ပမ့ၢ်ကွၢ်ဝဲဒၣ်န့ၣ်နီၤ, လၢ Tampa တၢ်လီၢ်ဖဲန့ၣ်ဒၣ်ဝဲန့ၣ်နီၤ, တၢ်ဂဲၤဒၣ်နီၤ, တၢ်ဆီၣ်ဒၣ်ဝဲန့ၣ် ကဲထီၣ်ဝဲဒၣ်လၢအပူၤကွံာ်နီၤ, 20 centuries နီၤ, 20 ရာစုနှစ် ဖဲန့ၣ်ဒၣ်ဝဲ, ဒီးကဲထီၣ်ဝဲဒၣ်လၢ highway ဝဲအံၤအဖးဖီဖဲန့ၣ်နီၤ, လၢအဝဲန့ၣ် Tampa ဒီး Dayton အဘၢၣ်စၢၤဒၣ်ဝဲဖဲန့ၣ်နီၤ, လၢ Interstate 4 နီၤ, နမ့ၢ်လဲၤဘၣ်ဖုးဘၣ် လဲၤဟးဘၣ်လၢ Florida န့ၣ်နီၤ, Interstate 4 တၢ်လီၢ်ဖဲန့ၣ်ဒၣ်ဝဲနီၤ, ဒီးနမ့ၢ်ကွၢ်ဝဲဒၣ်လၢ map ပူၤန့ၣ်နီၤ, နကထံၣ်ဘၣ်ဝဲဒၣ်နီၤ, နထံၣ်ဘၣ်ဝဲဒၣ်နီၤ, မ့ၢ်ဝဲဒၣ်တၢ်လီၢ်တတီၤဝဲအံၤန့ၣ်လီၤ. ဒီး ဝ့ၢ်တဖျၢၣ်အံၤနီၤ, အကဲဒၣ် Port City of Sanford နီၤ, Florida ဝဲအံၤန့ၣ် ဘၣ်တၢ်ဒုးအိၣ်ထီၣ်ဝဲဒၣ်လၢ 1988 နီၤ, 1988 ဖဲန့ၣ်, ဒီး Sanford ဝဲအံၤန့ၣ် မုၢ်မဆါတနံၤညါအံၤန့ၣ် မ့ၢ်ဒၣ်ဝ့ၢ်ဖးဒိၣ်တဖျၢၣ်နီၤ, downtown ဒၣ်ဝဲန့ၣ် အိၣ်ဝဲဒၣ်ဒီး antique shop နီၤ, အိၣ်ဝဲဒၣ်ဒီး galleries, အိၣ်ဝဲဒၣ်ဒီး zoo နီၤ, အိၣ်ဝဲဒၣ်ဒီး farmer markets နီၤ, Saturday ဒၣ်ဝဲန့ၣ်နီၤ, အိၣ်ဝဲဒၣ်ဒီး soapbox နီၤ, deer bike သ့ၣ်နီၤ, ဒီး တၢ်လီၢ်ဝဲန့ၣ် မ့ၢ်တၢ်လီၢ်လၢအစံးဝဲဒၣ်ဒိၣ်မး ပှၤအါဝဲဒၣ်ဒိၣ်မး, ဘၣ်ဆၣ်ဒီးနီၤ လၢပျၢၤတဘျီန့ၣ် Central Florida ဝဲအံၤန့ၣ် မ့ၢ်ဝဲဒၣ်တၢ်လီၢ်လၢအဘှ့ၣ်အဘီၣ်နီၤ, မ့ၢ်ဝဲဒၣ်တၢ်လီၢ်ပျီလ့ပျီထီပှၢ်ကန့ၣ်နီၤ, တၢ်ပၢၤခိၣ်ဖးလဲၢ်ကန့ၣ်, ဒီး Native America လၢအမ့ၢ်ဒၣ်ပှၤထူလံၤဖိ Maya ကးတဝဲန့ၣ်နီၤ, တၢ်ကိးစ့ၢ်ကီးဝဲဒၣ်လၢ Jojoro တဝဲ အိၣ်ဝဲဒၣ်လၢတၢ်လီၢ်ဖဲန့ၣ်န့ၣ်လီၤ. ဒီးအဝဲသ့ၣ်တဖၣ်န့ၣ်နီၤ ဖဲလၢပှၤယူရပၤဖိဟဲလီၤဒီး အဝဲသ့ၣ်ဘၣ်ဒံးဘၣ်ဒွးလိာ်သးဒီးယူရပၤဖိဒီး တၢ်ဆူးတၢ်ဆါသ့ၣ်တဖၣ်ရၤလီၤသးအဃိသတးန့ၣ် အဝဲသ့ၣ်တဖၣ်ဘၣ်သံဘၣ်ပှၢ်ဝဲဒၣ်အါအါဂီၢ်ဂီၢ်နီၤ, ဘၣ်သံဘၣ်ပှၢ်ဝဲဒၣ်အါအါဂီၢ်ဂီၢ်ဒီး တၢ်သံ တၢ်ဆူးတၢ်ဆါဒီးတၢ်သံတၢ်ပှၢ်လီၤဘၣ်ဝဲဒၣ်အဝဲသ့ၣ်န့ၣ်လီၤ. ဒီးဖဲလၢပှၤထူလံၤဖိသ့ၣ်တဖၣ်န့ၣ်နီၤ လီၤမၢ်ကွံာ်ဝဲဒၣ်လၢတၢ်လီၢ်ဖဲန့ၣ်နီၤ, စံးတၢ်န့ၣ် အဝဲသ့ၣ်သံတနီၤ ဟးသူၣ်လီၤသူၣ်ကျဲတနီၤနီၤ, ပှၤ Seminole သ့ၣ်တဖၣ်စ့ၢ်ကီးနီၤ တၢ်ဒုးတၢ်ယၤကဲထီၣ်ဝဲဒၣ်ဒီးကလၤဝါဘၢၣ်စၢၤနီၤ. ဖဲန့ၣ်ဝံၤအလီၢ်ခံန့ၣ် Swedish လၢအမ့ၢ်ဒၣ်ကလၤဝါသ့ၣ်တဖၣ်န့ၣ် ဟဲလီၤအိၣ်ဝဲဒၣ်လၢတၢ်လီၢ်ဖဲန့ၣ်နီၤ, ဒီးအဝဲသ့ၣ်အခီၣ်ထံးန့ၣ်နီၤ ဘၣ်မၤအီၣ်ဝဲဒၣ်ဟီၣ်ခိၣ်ဝဲန့ၣ် နးဒိၣ်မးနီၤ, မၤအီၣ်ဟီၣ်ခိၣ်စံးတၢ်န့ၣ်နီၤ ဘၣ်ထူစံာ်ထူပှဲၤနီၤ, သူၣ်အီၣ်ဖျးအီၣ်တၢ်နီၤ. ဒီးဖဲန့ၣ်န့ၣ် တဲဒၣ်အဝဲသ့ၣ်သူၣ်လီၤဝဲဒၣ် oranges နီၤ, သူၣ်လီၤဝဲဒၣ်တဃံးသးသ့ၣ်တဖၣ်နီၤ, လၢအဟဲဝဲဒၣ်လၢ ကီၢ်မိၢ်ပှၢ် Asia လၢညီနုၢ်န့ၣ် ဝဲပကိးဝဲဒၣ်လၢတၢ်သးသွါမ့ၢ်နီၤ, သူၣ်လီၤဝဲဒၣ်လၢတၢ်လီၢ်ဖဲန့ၣ်, ဘၣ်ဆၣ်ဒီးနီၤ တဲဒၣ်လၢ တၢ်ဆူးတၢ်ဆါလၢအမ့ၢ်ဝဲဒၣ်တၢ်ညၣ်ဂိၢ်ဘီမဲာ်တဝဲန့ၣ် လီၤဘၣ်ဝဲဒၣ်နီၤ, ဒီးတကးဒံးဘၣ်န့ၣ် တၢ်ဂၢၢ်ညါနီၤ, တၢ်ဂၢၢ်ညါတုၤဒၣ်လဲာ်လၢ တၢ်မုၢ်တၢ်ဘိသ့ၣ်တဖၣ်န့ၣ် သံဝဲဒၣ်ဒီး ပှၤသံဝဲဒၣ်အါမးလၢတၢ်လီၢ်ဖဲန့ၣ်န့ၣ်လီၤ. ဘၣ်ဆၣ်ဒီး Sanford တဝဲန့ၣ်နီၤ ဘၣ်တၢ်က့ၤသူၣ်ထီၣ်ကဒါက့ၤဝဲဒၣ်နီၤ, လၢလီၢ်ခံယၤဖိနံၤတဝဲဒီး ဖဲန့ၣ်န့ၣ် ပှၤဂုၤထီၣ်ပသီထီၣ်အါထီၣ်ဝဲဒၣ်ဒီး ပှၤအိၣ်ဝဲဒၣ်ဖဲန့ၣ်အါထီၣ်အါထီၣ်ဝဲဒၣ်န့ၣ်လီၤ. ဘၣ်ဆၣ်ဒီးနီၤ နမ့ၢ်ကွၢ်ဒၣ်လၢ 1800 ဖဲန့ၣ်အပူၤန့ၣ်နီၤ Florida ပဒိၣ်တဝဲန့ၣ်နီၤ establish နီၤ အဝဲသ့ၣ် colonize ဝဲဒၣ်တၢ်လီၢ်တၢ်ကျဲ စံးတၢ်န့ၣ် မၤန့ၢ်ဝဲဒၣ်တၢ်လီၢ်တၢ်ကျဲသ့ၣ်တဖၣ်နီၤ, ဒီးအဝဲသ့ၣ်န့ၣ် သူၣ်ထီၣ်ဝဲဒၣ် ခူဝ့ၢ်သ့ၣ်တဖၣ် ဒီးတၢ်လီၢ်လၢတၢ်ကိးဝဲဒၣ်လၢ Saint Joseph Colony ဖဲန့ၣ်တဝဲနီၤ, အမ့ၢ်ဝဲဒၣ်ပှၤလၢအစူၢ်တၢ်နာ်တၢ်နီၤ religious settlement နီၤ, Father Felix Prosper Sweborg ဒၣ်ဝဲန့ၣ် ဟဲလီၤအိၣ်ဝဲဒၣ်လၢတၢ်လီၢ်ဖဲန့ၣ်ဒၣ်ဝဲ, ဒီးတဲဒၣ်ဝဲမ့ၢ်ဝဲဒၣ်ဒ်သိး ပတဲဒ်လဲၣ် Catholic တပၤနီၤ ပၢ်ဒိၣ်တဂၤယဲနီၤ, အဝဲန့ၣ်သုကကိးဒ်လဲၣ်နီၤ, ဒီး Sweborg ဒၣ်ဝဲန့ၣ် အဝဲဘၣ်ဝဲဒၣ်တၢ်ညၣ်ဂိၢ်ဘီမဲာ်ဒီးအသံဝဲဒၣ်ဖဲန့ၣ်, ဒီးလၢခံန့ၣ် အဝဲဟံၣ်ဖိဃီဖိတဝဲန့ၣ် ဘၣ်စ့ၢ်ကီးဝဲဒၣ်တၢ်ညၣ်ဂိၢ်ဘီမဲာ်ဒီးသံဝဲဒၣ်ဖဲန့ၣ်နီၤ, ဒီးတဲဝဲဒၣ်နီၤ ဖဲန့ၣ်န့ၣ်နီၤ တၢ်ညၣ်ဂိၢ်ဘီမဲာ်လီၤဘၣ်ပှၤန့ၣ် ပှၤသံဝဲဒၣ်ဒီဒူၣ်ဒီထၢညါမ့ၢ်နီၤ, ဒီးတနီၤနီၤန့ၣ် ပှၤဘၣ်ခူၣ်လီၤဝးဘၢအီၤ ပှၤဘါန့ၢ်ယွၤသ့ၣ်မတၤသ့ၣ်တချုးဘၣ်ဒီး ပှၤမၤဘူၣ်မၤဘါန့ၢ်တချုးဘၣ် ပှၤဘၣ်ခူၣ်လီၤကရီကဒးဝဲဒၣ်ဖဲန့ၣ်န့ၣ်လီၤ. ဒီးတုၤလီၤဝဲဒၣ်လၢ 1900 ဖဲန့ၣ်နီၤ Lake Moron Township နီၤ, တၢ်လီၢ်လၢအကိးဝဲဒၣ်လၢ Lake Moron Township ဖဲန့ၣ်ဒၣ်ဝဲန့ၣ်နီၤ ဟံၣ်ဖိဃီဖိတဝဲန့ၣ်နီၤ ဟဲလီၤအိၣ်ဝဲဒၣ်ဖဲန့ၣ်စ့ၢ်ကီး ဒီးသူၣ်ထီၣ်ဝဲဒၣ်ဒူသဝီဖဲန့ၣ် ဒီး ဟံၣ်ဖိဃီဖိတဒူၣ်လၢအမံၤမ့ၢ်ဒၣ် Al Hawking ဟံၣ်ဖိဃီဖိတဝဲန့ၣ် အမါဒီးဟံၣ်ဖိဃီဖိတဝဲန့ၣ် ဟဲလီၤအိၣ်ဝဲဒၣ်ဖဲန့ၣ် ဒီးတဲဒၣ်လၢ အဝဲသ့ၣ်မၤပျီဝဲဒၣ်ဟီၣ်ခိၣ် ဒီးသူၣ်လီၤဖျါလီၤဝဲဒၣ်တၢ် သူၣ်လီၤဝဲဒၣ် တဃံးသးနီၤ လၢတၢ်လီၢ်ဖဲန့ၣ်ဒၣ်ဝဲ, ဒီးဖဲလၢအမၤပျီတၢ်ဖဲန့ၣ်အဆၢကတီၢ်န့ၣ် အဝဲထံၣ်န့ၢ်ဝဲဒၣ်နီၤ တၢ်သွၣ်ခိၣ်နီၤ သၢဆူတဝဲ, တၢ်သွၣ်ခိၣ်သၢဆူတဝဲ, တၢ်လီၢ်န့ၣ်ဖးလဲၢ်ကံဒီး တၢ်သွၣ်ခိၣ်တဝဲန့ၣ် တၢ်ဆိးလီၤဝဲဒၣ်ဒီးထူစုညါဖိသၢဘ့ၣ်မ့ၢ်နီၤ, ဒီးအဝဲထံၣ်န့ၢ်ဝဲဒၣ်လၢတၢ်သွၣ်ခိၣ်သၢဆူတဝဲ ဖဲန့ၣ်န့ၣ်နီၤ အဝဲ Al Hawking တဝဲန့ၣ်နီၤ အဝဲတဝဲန့ၣ် တမၤဟးဂီၤဝဲဒၣ်တၢ်သွၣ်ခိၣ်ဝဲန့ၣ်ဘၣ်. မ့မ့ၢ်တခီန့ၣ်နီၤ အဝဲပာ်ဝဲဒၣ်တၢ်သွၣ်ခိၣ်ဝဲန့ၣ် ဒ်အလီၢ်ဒၣ်ဝဲအသိးလီၤ. ဒီးမၤပျီဝဲဒၣ်လၢတၢ်သွၣ်ခိၣ်ဝဲန့ၣ် အကပိာ်ကပၤဒၣ်ဝဲလၢတၢ်သူၣ်တၢ်ဖျးအဂီၢ်, မ့မ့ၢ်ဝဲဒၣ်လၢတၢ်သွၣ်ခိၣ်ဝဲန့ၣ်အီၤဒ်န့ၣ် အဝဲမၤရှဲမၤပျီဝဲဒၣ်ဒီးပာ်ဝဲဒၣ်ဒ်န့ၣ်လီၤ. ဒီးတဲဝဲဒၣ်လၢ တၢ်သွၣ်ခိၣ်ဝဲန့ၣ်န့ၣ်နီၤ ညီနုၢ်န့ၣ်နီၤ အဝဲန့ၣ် နီၣ်ဖးထီသ့ၣ်တဖၣ်ဟဲထီၣ်ဝဲဒၣ် ဒီးထူစုညါလၢဘၣ်တၢ်ဆဲးလီၤဝဲဒၣ်လၢတၢ်သွၣ်ခိၣ်ဖဲန့ၣ်စ့ၢ်ကီးန့ၣ်နီၤ အုၣ်သံကျးသံစ့ၢ်ကီးဝဲဒၣ်နီၤ. ဒီးတၢ်သွၣ်ခိၣ်ဝဲန့ၣ်နီၤ ပှၤတမၤဘူဝဲဘၣ်, တၢ်ကိးဝဲဒၣ်လၢ the field of death နီၤ, စံးတၢ်န့ၣ် ပျီတၢ်သံမ့ၢ်နီၤ, တၢ်ကိးဝဲဒၣ်လၢပျီတၢ်သံ. ဒီးလၢခံန့ၣ်နီၤ ဘၣ်တၢ်သ့ၣ်ညါဝဲဒၣ်လၢနီၤ တုၤလီၤဝဲဒၣ်လၢ 1939 ဖဲန့ၣ်န့ၣ်နီၤ, ဟံၣ်ဖိဃီဖိတဒူၣ်နီၤ သံကွံာ်ဝဲဒၣ်နီၤ, သံကွံာ်ဝဲဒၣ်, ဒီးလၢ Dayton Beach တၢ်လီၢ်ဖဲန့ၣ်န့ၣ် တုၤလီၤဝဲဒၣ်လၢ 1950 ဖဲန့ၣ်တဝဲန့ၣ်နီၤ, ပှၤကသူၣ်ထီၣ်ဝဲဒၣ် highway နီၤ, ပှၤကသူၣ်ထီၣ်ဝဲဒၣ် ကျဲမုၢ်ဖးဒိၣ်ဒၣ်ဝဲလၢတၢ်လီၢ်ဒၣ်ဝဲဖဲန့ၣ်, ဒီး Walt Disney ဒၣ်ဝဲန့ၣ်နီၤ, အဝဲသ့ၣ်ကပှ့ၤန့ၢ်ဝဲဒၣ်ဟီၣ်ခိၣ်လၢပှၤထူစံာ်ဖိသ့ၣ်တဖၣ်အံၤအအိၣ်နီၤ, ဒီးပှၤထူစံာ်ဖိအစၢၤသွဲၣ်အိၣ်လီၤတဲာ်ဖဲန့ၣ်သ့ၣ်တဖၣ်ဒီး အဝဲအၢၣ်လီၤဝဲဒၣ်ပှၤထူစံာ်ဖိသ့ၣ်တဖၣ်လၢကသူၣ်ထီၣ်ဝဲဒၣ် highway လၢအမ့ၢ်ဒၣ် Interstate 4 တဝဲလၢတၢ်လီၢ်ဖဲန့ၣ်ဒီး highway တဘိအံၤန့ၣ် ကဘၣ်ဘျုးဘၣ်ဖှိၣ်ဝဲဒၣ်ပှၤဒူဖိသဝီဖိနီၤ, ကမၤဒိၣ်ထီၣ်လဲၢ်ထီၣ်ဝဲဒၣ်ခူဝ့ၢ်တဝဲနီၤ, အဝဲတဲဝဲဒၣ်ဒ်န့ၣ်န့ၣ်လီၤ. ဒီးဖဲန့ၣ်န့ၣ်နီၤ ပှၤထူစံာ်ဖိတဝဲန့ၣ် ဒုးသ့ၣ်ညါဝဲဒၣ်အီၤနီၤ, နမ့ၢ်ပှ့ၤဝဲဒၣ်ဟီၣ်ခိၣ်ဝဲအံၤန့ၣ် ဟီၣ်ခိၣ်ဝဲအံၤန့ၣ် အိၣ်စ့ၢ်ကီးဝဲဒၣ်တၢ်သွၣ်ခိၣ်ဖိတပဲာ်နီၤ, ဒီးတၢ်သွၣ်ခိၣ်ဝဲန့ၣ်နီၤ လၢပှၤဖုကၠိ မိၢ်ကၠိပၢ်ကၠိတဝဲန့ၣ် အဝဲသ့ၣ် ကတဲာ်ကတီၤဝဲဒၣ်ဒ်န့ၣ်နီၤ, တၢ်သွၣ်ခိၣ်ဝဲန့ၣ် တမ့ၢ်ဝဲဒၣ်အဝဲဟံၣ်ဖိဃီဖိပှၤလၢအဘၣ်ထွဲဘၣ်နာ်က့နီၤ, လၢတၢ်သွၣ်ခိၣ်သၢဆူန့ၣ် အဝဲသ့ၣ်ပာ်ဝဲဒၣ်ဒ်န့ၣ်လီၤနီၤ, တမၤဟးဂီၤဝဲဘၣ်. ဘၣ်ဆၣ်ဒီးနီၤ တုၤမ့ၢ်လၢပှၤကဲဒိၣ်သ့ၣ်တဖၣ်နီၤ Walt Disney တဝဲန့ၣ် အဝဲသ့ၣ်ပှ့ၤန့ၢ်ဝဲဒၣ်ဟီၣ်ခိၣ်တခါန့ၣ်ဒီး အဝဲသ့ၣ်တဲဝဲဒၣ်နီၤ, It is not an ancient India burial ground နီၤ, တဲဒၣ်လၢတမ့ၢ်ဝဲဒၣ်လၢ ပှၤထူလံၤဖိလၢပျၢၤအတၢ်သွၣ်ခိၣ်လီၤဘၣ်မ့ၢ်နီၤ, တဲဒၣ်မ့ၢ်ဝဲဒၣ်နီၤ They are just a few old bones နီၤ, မ့ၢ်ဝဲဒၣ်တၢ်ဃံတၢ်ကွဲလီၢ်လံၤသ့ၣ်တဖၣ်န့ၣ်လီၤ. စံးတၢ်န့ၣ် အတပာ်ကဲဝဲဒၣ်တၢ်သွၣ်ခိၣ်ဝဲန့ၣ်ဘၣ်. မ့ၢ်ဝံၤန့ၣ်နီၤ အဝဲသ့ၣ်တဖၣ်န့ၣ်နီၤ ပှ့ၤန့ၢ်ဝဲဒၣ်ဟီၣ်ခိၣ်ဝံၤတဘျီဃီန့ၣ်နီၤ မၤပျီဝဲဒၣ်နီၤ ဒီးထဲးကွံာ်ဝဲဒၣ် ဒီးထဲးကွံာ်စ့ၢ်ကီးဝဲဒၣ်တၢ်သွၣ်ခိၣ်ဝဲန့ၣ်ဒီး မၤပှဲၤထီၣ်ဝဲဒၣ်အဝဲန့ၣ် မၤပှဲၤထီၣ်ကွံာ်ဝဲဒၣ်လၢဟီၣ်ခိၣ်လၢကတ့ထီၣ်ဝဲဒၣ် highway လၢကလဲၤခိးဝဲဒၣ်လၢတၢ်လီၢ်ဖဲန့ၣ်နီၤ. ဒီးတဲဝဲဒၣ်လၢတၢ်တုၤမ့ၢ်တဘျီဃီလၢအထဲးကွံာ်ဝဲဒၣ်နီၤ တၢ်သွၣ်ခိၣ်ဝဲန့ၣ်န့ၣ်နီၤ တၢ်မၤသးလီၤလးဖးဒိၣ်တခါကဲထီၣ်ဝဲဒၣ်န့ၣ်လီၤနီၤ. တဲဒၣ်လၢအဝဲန့ၣ် ကလံၤမုၢ်ဖးဒိၣ်တဝဲန့ၣ် လီၤဝဲဒၣ်န့ၣ်လီၤနီၤ. ဒီးကလံၤမုၢ်ဖးဒိၣ်ဝဲန့ၣ် တၢ်ကိးဝဲဒၣ်အမံၤလၢ Donna နီၤ. Donna ကလံၤမုၢ်ဖးဒိၣ် hurricane ဖးဒိၣ်ဝဲအံၤလီၤဝဲဒၣ်န့ၣ်နီၤ ပှၤသံဝဲဒၣ်နီၤ, ပှၤသံဝဲဒၣ်ဒီဒူၣ်ဘျီန့ၣ် တၢ်ဟးဂူာ်ဟးဂီၤတဝဲန့ၣ်နီၤ ထီၣ်ဘးဝဲဒၣ်လၢစ့ dollar လၢအကီၢ်ကွဲၢ်ညါ ကဲထီၣ်ဝဲဒၣ်လၢ Central Florida တၢ်လီၢ်တတီၤဃီလၢအဝဲန့ၣ် တၢ်သွၣ်ခိၣ်သၢဆူအိၣ်ဝဲဒၣ်အလီၢ်ဒီးအကပိာ်ကပၤဖဲန့ၣ်န့ၣ်လီၤ. ဒီးတဲဒၣ်တၢ်ဟးဂူာ်ဟးဂီၤဒိၣ်ဒိၣ်မုၢ်မုၢ်အဃိသတးန့ၣ်နီၤ တံာ်တာ်ဝဲဒၣ်လၢ ဃုလါနွံလါညါလၢတၢ်ကမၤပျီက့ၤတၢ်ဒီးတၢ်ကသူၣ်ထီၣ်က့ၤဟံၣ်ဃီဒီး ကျဲတဘိန့ၣ်လၢတၢ်ကသူၣ်ထီၣ်ဝဲန့ၣ်နီၤ တံာ်တာ်ဝဲဒၣ်ဃုလါနွံလါမးန့ၣ်နီၤ တၢ်စးထီၣ်သူၣ်ထီၣ်ဝဲဒၣ်န့ၣ်န့ၣ်လီၤ. အဃိသတးန့ၣ်နီၤ ပှၤတနီၤလၢအအိၣ်ဝဲဒၣ်ဖဲန့ၣ်သ့ၣ်တဖၣ်နီၤ အဝဲသ့ၣ်နာ်ဝဲဒၣ်လၢနီၤ တၢ်သွၣ်ခိၣ်ဝဲန့ၣ်န့ၣ်နီၤ တၢ်ကလၤလၢအအိၣ်တ့ၢ်ဝဲဒၣ်ဖဲန့ၣ်န့ၣ်နီၤ အဝဲသ့ၣ်န့ၣ် တအဲၣ်ဒိးဝဲဒၣ်လၢပှၤမၤဟးဂီၤအသွၣ်ခိၣ် ဒီးအတၢ်လီၢ်တၢ်ကျဲဘၣ်အဃိသတးန့ၣ် ဟ့ၣ်ဝဲဒၣ် warning နီၤ ဟ့ၣ်ဝဲဒၣ်တၢ် ဟ့ၣ်ဝဲဒၣ်ဒ်သိး warning လၢကလံၤမုၢ်ဖးဒိၣ်လီၤဝဲ ဘၣ်ဆၣ်ဒီးနီၤ ပှၤလၢအတနာ်ဝဲဒၣ်ဒ်သိးတၢ်ဝံတၢ်ကလၤအိၣ်ဘၣ်နီၤ တၢ်သ့ၣ်တဖၣ်အံၤန့ၣ် တမ့ၢ်တၢ်နီၢ်ကီၢ်ဘၣ် ပှၤသံဝံၤလံနီၤ ကၢ်အံၤဒီးအဝဲသ့ၣ်တဲဒၣ် ကလံၤမုၢ်လီၤဝဲအံၤန့ၣ် တဘၣ်ဃးဘၣ်နီၤ မ့ၢ်ဒၣ်လီၤလၢကလံၤမုၢ်သီၣ်ဂီၤလီၤကၢ်န့ၣ်လီၤ. အဃိသတးန့ၣ်နီၤ အဝဲသ့ၣ်န့ၣ် တပာ်ကဲဝဲဒၣ်ဘၣ်ဒီးစဲးသူၣ်ထီၣ်ဝဲဒၣ် စဲးသူၣ်ထီၣ်ဝဲဒၣ်အဝဲန့ၣ် highway တဘိန့ၣ်လီၤနီၤ. ဒီးတဲဝဲဒၣ်လၢ highway တဘိဝဲအံၤန့ၣ်နီၤ မုၢ်နၤတၢ်ခံတဝဲန့ၣ် ပှၤမ့ၢ်ဟါန့ၣ် ပှၤနၢ်ဟူဝဲဒၣ်လၢတၢ်ကလုၢ်သီၣ်သ့နီၤ. ဒီးနမ့ၢ်လဲၤ တမ့ၢ်လၢဒီတဘိဘၣ်မ့ၢ်နီၤ လၢတၢ်လီၢ်တတီၤလၢ Tampa Dayton ဖဲန့ၣ်လီၤမ့ၢ်နီၤ. ဒီးအမ့ၢ်ဝဲဒၣ်တၢ်လီၢ်တတီၤအံၤလီၤမ့ၢ်နီၤ. ဒီးတၢ်လီၢ်တတီၤဝဲအံၤန့ၣ်နီၤ တဲဒၣ်နမ့ၢ်လဲၤဖၠးတဝဲန့ၣ်နီၤ ညီနုၢ်တဝဲန့ၣ်နီၤ radio သ့ၣ်တဖၣ်န့ၣ်နီၤ radio သ့ၣ်တဖၣ်န့ၣ် လီၤဂာ်ဝဲဒၣ်ဒ်သိးတၢ်ကလုၢ်သီၣ်တရှဲလၢၤဘၣ်, ဒီး phone သ့ၣ်တဖၣ်သ့ၣ်မတၤသ့ၣ်န့ၣ် internet သ့ၣ်မတၤသ့ၣ်တမၤတၢ်ဘၣ်. အဃိသတးန့ၣ်နီၤ တၢ်လၢတၢ်ဝံတၢ်ကလၤဒီး အဝဲန့ၣ် electronic န့ၣ် အဘၣ်ထွဲလိာ်သးဒ်လဲၣ်နီၤ. ထီဘိန့ၣ် နကွၢ်စၢၤဝဲဒ်သိးတၢ်ဝံတၢ်ကလၤတၢ်တဂ့ၤတဝါအိၣ်အလီၢ်န့ၣ် phone သ့ၣ်မတၤသ့ၣ်တမၤတၢ်ဘၣ်နီၤ. အဃိသတးန့ၣ်နီၤ တဲဒၣ်ကျဲတဘိန့ၣ်နီၤ လၢတၢ်ခံးတၢ်နၤတဝဲန့ၣ်နီၤ ပှၤမ့ၢ်ဟါတဝဲန့ၣ်နီၤ ပှၤနၢ်ဟူဝဲဒၣ်လၢ တၢ်သီၣ်သ့ၣ်နီၤ ပှၤနၢ်ဟူဝဲဒၣ်လၢတၢ်ကလုၢ်သီၣ် ဒီး လီၤဂာ်ဝဲဒၣ်လၢဒ်သိး တၢ်ကလုၢ်သီၣ်တဖၣ်နီၤ ဟဲသီ သီၣ်ထီၣ်ဝဲဒၣ်လၢ radio အပူၤသ့ၣ်မ့ၢ်ဂ့ၤနီၤ. ဘျီဒ်န့ၣ်နီၤ တၢ်လီၢ်ဝဲန့ၣ်နီၤ phone သ့ၣ်မတၤသ့ၣ်နကိးတန့ၢ်ဘၣ် တၢ်ကိးဝဲဒၣ်လၢ dead zone မ့ၢ်နီၤ တၢ်သံအလီၢ်ကဝီၤနီၤ dead zone. ဒီးတၢ်ထံၣ်စ့ၢ်ကီးဝဲဒၣ်လၢတၢ်ခံးတၢ်နၤန့ၣ် ပှၤမ့ၢ်ဟါန့ၣ်မ့ၢ်နီၤ လီၤဂာ်ဝဲဒၣ်ဒ်သိးလၢတၢ်ထံၣ်ဝဲဒၣ်တၢ်ကဒုကယီၤသ့ၣ်တဖၣ်မ့ၢ်ဂ့ၤနီၤ. ဒီးလၢတိၤတဘိန့ၣ်အဖီလာ်နီၤ I-4 နီၤ အဝဲန့ၣ် တိၤတဘိအံၤန့ၣ် အဖီလာ်စ့ၢ်ကီးနီၤ တၢ်စံးဝဲဒၣ်လၢ ဒ်သိးပှၤနၢ်ဟူဝဲဒၣ်လၢတၢ်သီၣ်နီၤ ဒ်သိးပှၤဟီၣ်သီၣ်ဧါနီၤ တၢ်သီၣ်ဒ်သိးတၢ်ကလုာ်လၢအတမ့ၢ်ဝဲဒၣ်ပှၤကညီအကလုာ်ဘၣ်နီၤ နကနၣ်အီၤဒ်န့ၣ် နနၢ်ဟူ ဘၣ်ဆၣ်ဒီးအတမ့ၢ်ဒၣ်ပှၤကညီအကလုာ်ဘၣ်နီၤ I-4 နီၤ eastbound နီၤ တၢ်လီၢ်ဝဲအံၤန့ၣ်နီၤ တချုးဒ်လၢအဝဲန့ၣ် အကတၢၢ်ဝဲဒၣ်လၢ Saint Joe's River နီၤ အဝဲန့ၣ်ကဲဒၣ် Saint John's River နီၤ အဃိသတးန့ၣ် ဒီပုၢ်ဝဲၢ်လၢအအိၣ်လၢဖဲန့ၣ်သ့ၣ်တဖၣ်နီၤ မ့ၢ်သုသ့ၣ်ညါဝဲဒၣ် Saint John's River ဒီးတိၤတဘိအံၤန့ၣ် သုလဲၤဖျးဘၣ်က့ၤဧါနီၤ အဝဲန့ၣ် သုလဲၤဖျးဘၣ်ဒီးတၢ်လီၤဆီအိၣ်က့ၤဧါနီၤ ဒီးဘၣ်မနုၤဃိလဲၣ်နီၤ တၢ်သီၣ်လၢအလီၤဆီသ့ၣ်တဖၣ်နီၤ ပှၤနၢ်ဟူဒီးပှၤထံၣ်စ့ၢ်ကီးဒၣ် ဒ်သိးတၢ်ကဒုကယီၤသ့ၣ်တဖၣ်နီၤ အိၣ်ဝဲဒၣ်အါမး ဒီးတၢ်စံးဝဲဒၣ်လၢ 1995 ဒီး 1997 ဖဲန့ၣ်တဝဲန့ၣ်နီၤ လၢတၢ်လီၢ်တတီၤဝဲန့ၣ်အပူၤလီၤနီၤ တတီၤဝဲန့ၣ်အပူၤလီၤန့ၣ်နီၤ ကါ accident ကဲထီၣ်ဝဲဒၣ် 44 ဘျီနီၤ 44 crash ဒီးပှၤဘၣ်ဒိဝဲဒၣ် 65 ဂၤနီၤ ဒီးတဲဝဲဒၣ်နီၤ နမ့ၢ်ပာ်ဖှိၣ်ဝဲဒၣ်နီၤ 44 ဒီး 65 န့ၣ်နီၤ နကဒိးန့ၢ်ဘၣ်ဒၣ် 109 မ့ၢ်နီၤ 109 နံၣ်န့ၣ် မ့မ့ၢ်ဝဲဒၣ် တုၤလီၤဝဲဒၣ်လၢ 1996 န့ၣ်နီၤ တၢ်သွၣ်ခိၣ်ဝဲန့ၣ် အသးနံၣ်ဒိၣ်ဝဲပှဲၤထီၣ်ဝဲဒၣ် 109 နံၣ်စ့ၢ်ကီးနီၤ အဃိသတးန့ၣ် တၢ်ဂံၢ်တၢ်ဒွးဝဲအံၤန့ၣ် မ့ၢ်ဒၣ်တၢ်ကဲထီၣ်ဝဲဒၣ်လၢ coach accident နီၤ စံးတၢ်န့ၣ် တၢ်လဲၤဘၣ်လိာ်သးကန့ၣ်လီၤဧါ မ့တမ့ၢ်ဘၣ်ဟီဒ်န့ၣ်နီၤ တၢ်လီၢ်ဝဲအံၤန့ၣ်နီၤ မ့ၢ်တၢ်လီၢ်လၢအဆူၣ်သပှၢ်တၢၢ်ဧါနီၤ ဒ်လဲၣ်ဂ့ၤသ့ၣ်န့ၣ်နီၤ I-4 ဖဲန့ၣ်တဝဲန့ၣ် တၢ်စံးဝဲဒၣ်လၢနီၤ accident လၢအအီသီသ့ၣ်တဖၣ်န့ၣ် ကဲထီၣ်ဝဲဒၣ်တလီၢ်လီၢ်နီၤ ဒီး equipment သ့ၣ်တဖၣ်နီၤ electronic equipment စံးသိး phone သ့ၣ် radio သ့ၣ်နီၤ မ့ၢ်လဲၤတုၤဖဲန့ၣ်န့ၣ်နီၤ reception တဝဲန့ၣ်နီၤ တမၤတၢ်လၢၤဘၣ်န့ၣ်နီၤ ကဲထီၣ်ဝဲဒၣ်တဘျုးဘျီညါန့ၣ်လီၤနီၤ အဝဲအံၤန့ၣ်မ့ၢ်ဝဲဒၣ် အမဲရကၤ highway တဘိလၢအမံၤဒိၣ်ဝဲဒၣ်လၢ အိၣ်ဝဲဒၣ်ဒီးအဝဲန့ၣ် တဲပြဲၣ်သၢဒုနီၤ စံးတၢ်န့ၣ်နီၤ တၢ်သွၣ်ခိၣ်သၢဆူတဝဲန့ၣ်နီၤ တဲပြဲၣ်သၢဒုဝဲန့ၣ်နီၤ အကလၤတဝဲန့ၣ် အိၣ်တ့ၢ်ဝဲဒၣ်နီၤ ဒီးအကလၤတဝဲန့ၣ် ဟးလၢတၢ်လီၢ်အဂုၤအဂၤတသ့ဘၣ်ဒီးဂဲၤဝဲဒၣ်လၢတၢ်လီၢ်ဖဲန့ၣ်န့ၣ်လီၤနီၤ အဃိန့ၣ်နီၤ သုဆိကမိၣ်န့ၣ် သုဆိကမိၣ်တၢ်ဝဲန့ၣ် သုနာ်က့ၤဧါ အကဲသပှၢ်တၢၢ်က့ၤဧါနီၤ တၢ်လၢတၢ်ဝံတၢ်ကလၤန့ၣ် အအိၣ်န့ၣ် သုနာ်က့ၤဧါနီၤ မ့ၢ်ယၤဒ်နီၤ ယမ့ၢ်ဟးတဂၤလၢတၢ်ခံန့ၣ် ယပျံၤတၢ်ဒိၣ်မးနီၤ ဒီးယမ့ၢ်နီၣ်ကါဒၣ်လဲာ်န့ၣ်နီၤ ယပျံၤသပှၢ်တၢၢ်လီၤနီၤ ကျဲခိၣ်ကျဲဃၢၤသ့ၣ်နီၤ တၢ်ခံယုၢ်န့ၣ် တကးဒံးဘၣ်လၢကါပူၤသ့ၣ်နီၤ ယပျံၤတၢ်ညါနီၤ အဃိသတးန့ၣ် highway လၢအဝဲန့ၣ် တဲပြဲၣ်ဂဲၤဒၣ်န့ၣ် အိၣ်ဒီးဒူၣ်နီၤ လၢအမဲရကၤန့ၣ်နီၤ လၢဒ်သိးတၢ်ဝံတၢ်ကလၤဂဲၤဒၣ်ဒီး ခါဆူညါဒီး ကတဲပျးအါထီၣ်သုမ့ၢ်နီၤ အဝဲန့ၣ်မ့ၢ်ဒၣ်တၢ်လီၢ်တတီၤလၢအလီၤပျံၤ ဒ်သိး West Virginia သ့ၣ်နီၤ ဒီးတၢ်လီၢ်လၢပှၤထူလံၤဖိအိၣ်လၢပျၢၤလီၢ်သ့ၣ် တၢ်ဂဲၤဒၣ်သ့ၣ်နီၤ တၢ်ဆီၣ်တၢ်သ့ၣ်အိၣ်ဒီးဒူၣ် တၢ်လီၢ်တနီၤနီၤန့ၣ်နီၤ ပှၤထံၣ်ဒၣ်လၢ အဝဲန့ၣ် ပှၤပတုာ်ဝဲဒၣ်ကါနီၤ ပှၤပိာ်မုၣ်တဝဲနီၤ ပတုာ်ကါဒီး ပှၤထၢနုာ်လၢ ဒ်သိးပှၤဒုးထီၣ်လၢကါပူၤဒီး ပှၤနီၣ်ကါတစိၢ်ဖိဒီး ပှၤကွၢ်လီၤလၢကါလီၢ်ခံန့ၣ် တအိၣ်လၢၤဘၣ်န့ၣ်နီၤ အဃိန့ၣ် လီၤပျံၤဝဲဒၣ်သပှၢ်လီၤ. အဃိန့ၣ်နီၤ ဘၣ်ဃးဝဲဒၣ်လၢတဲပြဲၣ်လၢ highway အဝဲအံၤဖီခိၣ်န့ၣ် ယအဲၣ်ဒိးတဲပျးစ့ၢ်ကီးသုလၢ အကဲထီၣ်ဝဲဒၣ်လၢအဝဲန့ၣ် ဝ့ၢ်တကူၣ် ဒီးပှၤလဲၤဝဲဒၣ်လၢအဝဲန့ၣ် မီၣ်လမၠဲၣ်အကျဲနီၤ ကဲထီၣ်ဝဲဒၣ်တဘျီစ့ၢ်ကီးန့ၣ်လီၤနီၤ. ဒီးတၢ်စံးဝဲဒၣ်နီၤ ပှၤသးစၢ်တဂၤနီၤ အိၣ်ဝဲဒၣ်လၢဝ့ၢ်တကူၣ်နီၤ အိၣ်ဝဲဒၣ်လၢဝ့ၢ်တကူၣ်ဘျီဒ်န့ၣ် အဝဲန့ၣ် အသကိးလၢအအိၣ်ဝဲဒၣ်လၢ မြစ်ကြီးနား နီၤ မြစ်ကြီးနား န့ၣ် အိၣ်ဝဲဒၣ်လၢ sorry မြစ်ကြီးနား တမ့ၢ်ဧါ လၢမီၣ်လမၠဲၣ် sorry မြစ်ကြီးနား န့ၣ် အိၣ်ဝဲဒၣ်လၢထးခီတဘၣ်နီၤ မီၣ်လမၠဲၣ်ဒၣ်ဝဲနီၤ ကွဲးမုာ်ဝဲဒၣ်အီၤနီၤ လၢကလဲၤဝဲဒၣ်အဝဲဖျီသးမူမး ဒီးဖဲန့ၣ်န့ၣ်နီၤ အဝဲဘၣ်လဲၤနီၣ်ကါနီၤ လဲၤနီၣ်ဝဲဒၣ်ကါ ဒီနံၤပှဲၤနၣ်ရံၣ်ယဲသ့ၣ်ညါဘၣ် ဒီနံၤဒီနၤညါမးနီၤ. ဘျီဒ်န့ၣ် အဝဲအိၣ်ဟးထီၣ်ဝဲဒၣ်လၢဝ့ၢ်တကူၣ်ဒီးလဲၤဝဲဒၣ်လၢပကိအကျဲတပၤန့ၣ်နီၤ ဒီးဘၣ်လဲၤဝဲဒၣ်လၢတၢ်ခံနီၤ လၢကျဲန့ၣ်မး တၢ်ခံန့ၢ်အီၤနီၤ ကျဲဖးဖီဒီးတၢ်ခံန့ၢ်အီၤ ဒီးဖဲန့ၣ်န့ၣ်နီၤ အဝဲလဲၤတုၤဝဲဒၣ်လၢတၢ်လီၢ်တတီၤန့ၣ်နီၤ အဝဲထံၣ်ဝဲဒၣ်လၢတၢ်ပိာ်မုၣ်တဂၤနီၤ ကၤဝဲဒၣ်ဆ့ကၤ ပှၤဖျီသးဆ့ကၤဝါဝါမးနီၤ ဆ့ကၤဝါဝါပတုာ်ဝဲဒၣ်ကါနီၤ ပတုာ်ဝဲဒၣ်ကါန့ၣ် ခီၣ်ထံးန့ၣ် အဝဲဖုးဘၣ်သးစဲးနီၤ, တၢ်ခံးတၢ်နၤဒီးတၢ်ပိာ်မုၣ်တဂၤအံၤဒီး တၢ်ဖျီဆ့ကၤတဘ့ၣ် တလးမူးပိာ်မုၣ်လၢကျဲကပၤကဲအံၤန့ၣ် ပှၤနာ်စဲးဧါနီၤ. ဒီးအဝဲကွၢ်ထံၣ်ဝဲဒၣ်ဒီးတၢ်ပိာ်မုၣ်တဂၤအံၤ ဒိၣ်တၢ်ဂ့ၤမးနီၤ, ဒီးအမဲာ်သးနါသးသ့ၣ်ဖျါမုၢ်မုၢ်နီၢ်နီၢ်နီၤ. အဃိသတးန့ၣ် အဝဲပတုာ်န့ၢ်ဝဲဒၣ်ကါ, ပတုာ်န့ၢ်ကါဒီး တၢ်ပိာ်မုၣ်အဟဲဝဲဒီးတဲဒၣ်နီၤ, အဝဲကၠီနီၤ နကလဲၤလၢဖဲလဲၣ်နီၤ. ဒီးအဝဲတဲဒၣ်လၢသးကလဲၤဝဲဒၣ်လၢမီၣ်လမၠဲၣ်မ့ၢ်နီၤ. ဒီးတၢ်ပိာ်မုၣ်တဲအီၤ သးလဲၤပိာ်နခံသ့ဧါနီၤ. ဒီးဘၣ်ကဒီးလၢမူခိၣ်စူၤညါ မူခိၣ်စူၤန့ၣ် တၢ်ပိာ်မုၣ်န့ၣ် ဘၣ်ကၠီဘၣ်အုၣ်ဒီး အဝဲအါနၢ်ဝဲက့နီၤ. အဃိသတးန့ၣ် တဲဒၣ် လဲၤပိာ်သ့လီၤမး ဒီးအဝဲကိးထီၣ်ဝဲဒၣ်လၢကါပူၤ, ဒီးတၢ်ပိာ်မုၣ်န့ၣ် ဟဲထီၣ်လၢကါအိၣ်ဒီး ဆ့ၣ်နီၤလၢအကပၤမ့ၢ်နီၤ. ဘျီန့ၣ် အဝဲတဲသကိးတၢ်နီၤ, တၢ်ပိာ်မုၣ်တဂၤန့ၣ် လီၤဂာ်ဝဲဒၣ်လၢအဖုဝဲဒၣ်ထံနၢမူလၢအနၢမူဝဲဒၣ်ဒ်သိးဖီစဘဲးန့ၣ်ဧါနီၤ, ဖီစဘဲးဒီးအဝဲ တၢ်ပိာ်မုၣ်တဂၤန့ၣ် ဆ့ၣ်နီၤလၢအခီၣ်ထံးန့ၣ် တဲသကိးတၢ်ဒီးအီၤနီၤ. ဒီးအဝဲသ့ၣ်ကွၢ်ဒၣ်တၢ်ပိာ်မုၣ်တဂၤန့ၣ်နီၤ အမံၤသၣ်ဒီးအအိၣ်လၢဖဲလဲၣ်ဖဲလဲၣ်မ့ၢ်နီၤ, ဒီးဘၣ်မနုၤဃိလၢအဟးလၢတၢ်စူၤကျါဒ်လဲၣ်နီၤ. ဒီးအဝဲတဲဝဲဒၣ်နီၤ အဝဲကလဲၤဖျီသးနီၤ, ကလဲၤဖျီသးဒီး အဝဲအတဲာ်တီတဝဲန့ၣ် အိၣ်ဝဲဒၣ်လၢအဝဲန့ၣ် မြစ်ကြီး sorry မီၣ်လမၠဲၣ်ဒၣ်ဝဲ ဒီးအဝဲ ဖဲလၢ အဟဲနီၣ်ဝဲဒၣ်ကါဆၢကတီၢ်န့ၣ် အကါတဝဲန့ၣ် ဟးဂီၤဝဲဒၣ်လၢသဝီလၢအဘူးဝဲဒၣ်ဒီးကျဲမုၢ်ခိၣ်ဖဲန့ၣ်ဒီး တၢ်ခံးန့ၢ်ဝဲဒၣ်အဃိန့ၣ် အဝဲကဘၣ်ကရီလဲၤဝဲဒၣ်လၢအတၢ်ဖျီမူအဃိန့ၣ်နီၤ, အဝဲ လဲၤကူလဲၤကၤသ့ၣ်မတၤသ့ၣ်တချုးဘၣ်ဒီး အဝဲန့ၣ် ဟဲကရီဝဲဒၣ်နီၤ လၢကျဲမုၢ်ခီၣ်ထံးလၢအဝဲန့ၣ် ဒ်သိးကဃုဝဲဒၣ်ကါလၢကလဲၤဒိးသကိးကၢ်န့ၣ်မ့ၢ်နီၤ. လီၤန့ၣ် တၢ်ပိာ်ခွါတဂၤန့ၣ် ဆိကမိၣ်တဘၣ်ဘၣ်နီၤ, တၢ်ပိာ်မုၣ်တဂၤအံၤဒီး တမျိုးတပါက့နီၤ, ဘၣ်ဆၣ်ဒီးအဝဲတထၢနုာ်ဝဲဒၣ်လၢအခိၣ်နူာ်ဘၣ်နီၤ, တဲသကိးလၢတၢ်ပိာ်မုၣ်ခံဂၤန့ၣ်ဒီး လဲၤနီၣ်ကါကၢ်န့ၣ်နီၤ. ဘျီဒ်န့ၣ် လဲၤတုၤဝဲဒၣ်လၢ ကျဲဖးဖီနီၤ, လၢသဝီကျဲကပၤကၢ်န့ၣ် ဘျီန့ၣ် လဲၤတုၤဂၤန့ၣ် အဝဲစံၣ်လီၤဝဲဒၣ်နီၤ, ဒီးတဲဒၣ်လၢကလဲၤအိၣ်ဘှံးစဲး ဒီးကအီၣ်တၢ်အီတၢ်စဲး ဒီးတဲဒၣ်တၢ်ပိာ်မုၣ်နကလဲၤက့ဧါနီၤ. ဒီးတၢ်ပိာ်မုၣ်တဲဝဲဒၣ်မ့ၢ်နီၤ သးကလဲၤက့နီၤ. ဘျီတၢ်ပိာ်မုၣ်လဲၤလၢအဝဲသ့ၣ်လဲၤဆ့ၣ်နီၤဝဲဒၣ်လၢစဲးပူၤဒီး အဝဲမၤလီၤဝဲဒၣ်တၢ်ဆံးထံတကိၢ်နီၤ, တၢ်ဆံးထံ မၤလီၤဝဲဒၣ် coffee တခွါနီၤ, coffee တခွါဒီးကိၣ်တလိၣ်ဒီး သံကွၢ်ဒၣ်တၢ်ပိာ်မုၣ်နဲမ့ၢ်နကအီၣ်မတၤဒ်လဲၣ်. ဘျီတၢ်ပိာ်မုၣ်တဲသးကအီၣ်ဝဲဒၣ်တၢ်ဆံးထံတဖျၢၣ်မ့ၢ်နီၤ. ဘျီအဝဲတဲဒၣ် okay ဘျီဖဲန့ၣ်န့ၣ် အဝဲ စပွဲထိုးမ့ၢ်နီၤ, ဒ်သိးပှၤဖိသၣ်လၢအမၤတၢ်ဒီးတဲဒၣ် ဟဲကၠီန့ၢ်တၢ် coffee တခွါ ဒီးအဝဲန့ၣ်တၢ်ဆံးထံတကိၢ်မ့ၢ်နီၤ. ဘျီန့ၣ် ပှၤဖိသၣ်တဲ okay မ့ၢ်တၢ်ဖိသၣ်န့ၣ် လဲၤဟံးန့ၢ်ဝဲဒၣ် coffee တခွါနီၤ, ကိၣ်တလိၣ်လၢအဂီၤ မ့ၢ်ဝံၤန့ၣ်ဟဲကၠီဝဲဒၣ် တၢ်ဆံးထံဒီးပာ်လီၤဝဲဒၣ်လၢအခီၣ်ထံးမ့ၢ်နီၤ. ဘျီန့ၣ်တဲဒၣ် ပာ်လီၤန့ၢ်လၢအဝဲန့ၣ် ပာ်လီၤလၢ အဝဲဆ့ၣ်နီၤကဲဒီးခိၣ်လၢအမဲာ်ညါ. မ့ၢ်တၢ်ပိာ်ခွါတဲ ပာ်လီၤန့ၢ်မတၤလဲၣ်နီၤ, ပှၤတအိၣ်ဖဲန့ၣ်နီတဂၤဘၣ်မ့ၢ်နီၤ. ဘၣ်ဆၣ်ဒီးအဝဲထံၣ်ဝဲဒၣ်တၢ်ပိာ်မုၣ်ဝဲန့ၣ်တဂၤလီၤ တသ့ၣ်ညါဘၣ်နီၤ. ဘျီန့ၣ်န့ၣ် တၢ်ပိာ်ခွါန့ၣ် ပာ်လီၤန့ၢ်ဝဲဒၣ်တၢ်ပိာ်မုၣ်ဝဲန့ၣ်အတၢ်ဆံးထံနီၤ. ဘျီအဝဲအီဝဲဒၣ် coffee ဝံၤလံနီၤ, တၢ်ပိာ်မုၣ်တဂၤန့ၣ် တအီအတၢ်ဆံးထံဘၣ်နီၤ. ဘျီန့ၣ် အဝဲတဲဒၣ်နတအီယၤနီၤ, တၢ်ပိာ်မုၣ်တဲ သးတအဲၣ်ဒိးအီဒံးဘၣ်, သးကအီလၢကျဲလၢခံမ့ၢ်နီၤ. ဘျီအဝဲလဲၤလၢကျဲအီၤန့ၣ်နီၤ, ကတိၤသကိးတၢ်ဒီးတၢ်ပိာ်မုၣ်ခံဂၤန့ၣ်နီၤ. ဒီးလဲၤဝဲဒၣ်ဒီးတၢ်ပိာ်မုၣ်တဲအီၤမ့ၢ်နီၤ, နလဲၤတချုးတုၤဝဲဒၣ်လၢအဝဲန့ၣ် နသကိးအိၣ်တၢ်လီၢ်ဝ့ၢ်ဖဲန့ၣ်န့ၣ်နီၤ, တၢ်လဲၤဝ့ၢ်တဖျၢၣ်ဃီလီၤနာ်က့ လၢဝ့ၢ်ခိၣ်ထီၣ်ဖဲန့ၣ်န့ၣ်နီၤ, ပာ်လီၤသးလၢဝ့ၢ်ခိၣ်ထီၣ်နီၤ, သးဘၣ်လဲၤဝဲဒၣ်လၢဟံၣ်ဖဲန့ၣ်မ့ၢ်နီၤ. ဘျီအဝဲတဲ okay လဲၤနီၣ်ဝဲဒၣ်ကါနီၤ, တုၤဝဲဒၣ်လၢဖးဖီမုၢ် တလၢကွံာ်ထဲန့ၣ်နီၤ, ဘူးထီၣ်ဝဲဒၣ်လၢမုၢ်ကဝါလံအီၤ, ဘူးထီၣ်လၢမုၢ်ကဝါလံအီၤဒ်န့ၣ်နီၤ, အဝဲလဲၤတုၤဝဲဒၣ်လၢသဝီဝ့ၢ်မ့ၢ်နီၤ, ဝ့ၢ်နီၤ, တၢ်လဲၤလၢဝ့ၢ်, ဝ့ၢ်ဖဲန့ၣ်အခိၣ်ထီၣ်နီၤ, ဒီးဘူးထီၣ်ဝဲဒၣ်လၢအဝဲန့ၣ်တၢ်သွၣ်ခိၣ်တဝဲနီၤ, ဘူးထီၣ်ဝဲဒၣ်လၢတၢ်သွၣ်ခိၣ်တဝဲဖဲန့ၣ်န့ၣ်နီၤ, အဝဲ တၢ်ပိာ်မုၣ်တဂၤန့ၣ်နီၤ တဲဝဲဒၣ်အီၤမ့ၢ်နီၤ, ပာ်လီၤယၤလၢတၢ်လီၢ်ဖဲအံၤမ့ၢ်နီၤ, ဒီးအဝဲကွၢ်ဝဲဒီး အဝဲကွၢ်ဝဲဒီး အဝဲန့ၣ် နကစံၣ်လီၤဖဲအံၤဘၣ်လဲၣ်နီၤ, နတပျံၤတၢ်ယၤနီၤ, တၢ်ခံးဒၣ်အိၣ်ဒီးတၢ်သွၣ်ခိၣ်မ့ၢ်ဧါ. တၢ်ပိာ်မုၣ်တဲ နပိာ်ခွါနပျံၤတၢ်ဘၣ်လဲၣ်နီၤ, တဲဒၣ်အဝဲန့ၣ် တၢ်ဖါတံၢ်တဝဲန့ၣ် အဟံၣ်အိၣ်ဘူးဝဲဒၣ်ဖဲအံၤမ့ၢ်နီၤ, အဃိသတးန့ၣ် တၢ်ကလဲၤဃီၤဝဲဒၣ်လၢတၢ်ခီၣ်လီၤ, နလဲၤနီၣ်နုာ်ကါတသ့ဘၣ်မ့ၢ်နီၤ. ဒီးတၢ်ပိာ်ခွါဝဲအံၤန့ၣ်နီၤ ကွၢ်ဝဲတၢ်ပိာ်မုၣ်တဂၤအံၤ ဒိၣ်တၢ်ဂ့ၤက့မးနီၤ, မ့တမ့ၢ်လၢအကဲတလးမူးပိာ်မုၣ်ဒီး အကဃ့အဲၣ်ဘၣ်ဖုးနီၤ, ဘၣ်ဆၣ်ဒီး အကဖျီသးလီၤနီၤ. အဃိသတးန့ၣ် ဆိကမိၣ်ဝဲဒၣ်အီၤနီၤ အဝဲန့ၣ် မ့ၢ်စံၣ်လီၤဒီးဖဲအံၤဒီး စံၣ်လီၤဒီး အဝဲတဲဒၣ်တၢ်ပိာ်မုၣ်နီၤ, တၢ်ဆၢမုၢ်လၢ်လၢတၢ်ကထံၣ်ဘၣ်ဒ်နၤမ့ၢ်နီၤ, တၢ်ပိာ်မုၣ်တဲအီၤဒီး တၢ်ဆၢမုၢ်လၢ်လၢတၢ်ကထံၣ်ဘၣ်န့ၢ်နၤက့နီၤ. ဒီးတၢ်ပိာ်မုၣ်တဝဲန့ၣ်နီၤ စံၣ်လီၤဝဲဒၣ်လၢကါပူၤနီၤ, ဒီးစံးဘျုးစံးဖှိၣ်ဝဲဒၣ်အီၤနီၤ, စံးဘျုးစံးဖှိၣ်ဝဲဒၣ်အီၤဝံၤဘၣ်ဒ်န့ၣ်နီၤ အဝဲနီၣ်ထီၣ်ကါနီၤ, ဒီးအဝဲလဲၤဝဲနီၤ, အဝဲနီၣ်ထီၣ်ကါဒီး အကွၢ်လီၤဝဲဒၣ်အလီၢ်ခံလၢမဲာ်ထံကလးမ့ၢ်နီၤ, ကွၢ်လီၤဝဲဒၣ်လၢအမဲာ်ထံကလးဝံၤဒီး ကွၢ်တၢ်ပိာ်မုၣ်တဂၤအံၤန့ၣ်နီၤ, အဖျါဝဲဒၣ်လၢအမဲာ်သးတဘ့ၣ်န့ၣ်, အမဲာ်သးဘ့ၣ်န့ၣ်နီၤ ဖျါသူသူသူထီၣ်သူထီၣ်သူထီၣ်ကန့ၣ်နီၤ, ဘျီအဝဲပျံၤတၢ်အီၤဒီး အဝဲဆိကမိၣ် ကဘၣ်မ့ၢ်ဝဲဒၣ်လီၤလၢတၢ်ခံကန့ၣ်အဃိမး အမဲာ်သးသူကန့ၣ်လီၤမးနီၤ. ဘျီဒ်န့ၣ်နီၤ အဝဲတပာ်သးနီတမံၤဘၣ်နီၤ. ဘျီအဝဲဆဲးလဲၤဝဲဒၣ်နီၤ ဆဲးလဲၤဝဲဒၣ်တုၤလၢအဝဲန့ၣ် မီၣ်လမၠဲၣ်ဒၣ်ဝဲနီၤ. ဒီးခီဖျိလၢအကဲဝဲဒၣ်လၢတၢ်ခံအဃိသတးန့ၣ်မးနီၤ အဝဲလဲၤတဘျီဃီဝဲဒၣ်လၢ hotel ဒီးလဲၤမံဝဲဒၣ်လၢ hotel နီၤ. တုၤလၢဂီၤခီမးန့ၣ် အဝဲလဲၤအိၣ်ကိးဝဲဒၣ်အသကိးမးနီၤ. လဲၤဝဲဒၣ်လၢအသကိးကဖျီသးတဂၤန့ၣ်အအိၣ်ဘျီဒ်န့ၣ် ဖဲလၢအလဲၤဘျီဒ်န့ၣ်နီၤ အဝဲန့ၣ် အသကိးအဟံၣ်န့ၣ် ပှၤအိၣ်ဒီဒူၣ်ဘျီဒ်န့ၣ်နီၤ အသံကွၢ်ဝဲဒၣ်နီၤ. ဒီးအဝဲတသံကွၢ်အဆိကမိၣ်ဒၣ် အိ ပှၤဟဲတၢ်ဖျီယဲနီၤ ဘူးတံၢ်ဆွေမျိုးသ့ၣ်နီၤ. ဒီးဖဲန့ၣ်အသကိးတဲအီၤမးနီၤ ဟဲ ဟဲ တဲဝဲတဲ ယကလဲၤဆှၢနၤလၢအဝဲ ယကလဲၤပျးနၤလၢတၢ်ဖီခိၣ်မးနီၤ. ဒီးအဝဲလဲၤထီၣ်ဒၣ်လၢတၢ်ဖီခိၣ်နီၤ. အဝဲလဲၤထီၣ်လၢတၢ်ဖီခိၣ်အန့ၣ်န့ၣ်နီၤ အသကိးဒၣ်ဝဲန့ၣ်နီၤ အသကိးဒၣ်ဝဲန့ၣ် လဲၤကၠီလၢဒၢးခါဖဲန့ၣ်ထံၣ်ဝဲဒၣ်လၢနီၤ ပှၤမံလီၤဝဲဒၣ်လၢကတံၤဖီခိၣ်လၢကးဘၢဝဲဒၣ်လၢတၢ်ဝါဝါတဘ့ၣ်မးနီၤ. ဘျီဒ်န့ၣ်နီၤ အဝဲ အမဲာ်သးဒ်ဖျါလီၤမးနီၤ. အမဲာ်သးဒ်ဖျါလီၤန့ၣ် အဝဲဖုးဘၣ်သးဒီးအသကိးတဲအီၤမးနီၤ ယသးတမုာ်ဘၣ်နီၤ ယတၢ်အဲၣ်တီမုၣ်တဝဲမးနီၤ ယတၢ်အဲၣ်တီမုၣ်တဝဲန့ၣ် လၢကဖျီသးဒီးဝဲန့ၣ် ကး accident ကဲထီၣ်မးနီၤ သိလ့ၣ်တကျၢၢ်နီၤ သိလ့ၣ်တကျၢၢ်ဘျီဒ်န့ၣ် အဝဲလဲၤပှ့ၤဝဲဒၣ်တၢ်ဖျီဆံးကၤနီၤ လဲၤကၤထီၣ်ကွၢ်ဝဲဒၣ်တၢ်ဖျီဆံးကၤဒီး အဝဲန့ၣ် ဟဲက့ၤဝဲဒၣ်လၢကျဲန့ၣ်နီၤ သိလ့ၣ်တကျၢၢ်ဘျီဒ်န့ၣ် အဝဲသံဝဲဒၣ်တဘျီဃီန့ၣ်နီၤ. အဃိန့ၣ်နီၤ အဝဲတဲဒၣ် ဟဲလၢတၢ်ဖျီမူဒီးကဲထီၣ်က့ၤလၢတၢ်သံအမူနီၤ. ဒီးဖဲန့ၣ်န့ၣ်နီၤ အဝဲလဲၤဃီၤဝဲဒၣ်လၢ အသကိးခွါတဂၤန့ၣ် တၢ်ပိာ်မုၣ်သံအခီၣ်ထံးနီၤ ဒီးကွၢ်လီၤဝဲဒၣ်မဲာ်သၣ်မးနီၤ ကစၢ်ဧၢနီၤ တၢ်မဲာ်သၣ်ဘ့ၣ်န့ၣ်နီၤ တဘ့ၣ်ဃီတၢ်ပိာ်မုၣ်လၢအထံၣ်ဝဲဒၣ်လၢကျဲန့ၣ်နီၤ တဘ့ၣ်ဃီတၢ်ပိာ်မုၣ်လၢအထံၣ်ဝဲဒၣ်လၢကျဲတဘျီဃီန့ၣ် အဝဲဖုးဘၣ်သးဒီး အခိၣ်ကဖီနၢ်ကဖီမးနီၤ. ဖဲန့ၣ်န့ၣ် အဝဲသံကွၢ်ဝဲဒၣ်အသကိးခွါမးနီၤ တၢ်ပိာ်မုၣ်န့ၣ် သံလၢဖဲလဲၣ်ဆၢကတီၢ်လဲၣ်နီၤ သံလၢဖဲလဲၣ်ဆၢကတီၢ်လဲၣ်နီၤ. ဘျီဒ်န့ၣ် တဲဝဲဒၣ်လၢအသံန့ၣ် ကမ့ၢ်ဝဲဒၣ်လၢဒ်သိး ကဘၣ်ဝဲဒၣ်လၢဒ်သိးအဝဲန့ၣ် အပူၤကွံာ်တနၤဖးဖီမုၢ် ဘူးထီၣ်လၢဖးဖီမုၢ်ထဲန့ၣ်မးနီၤ. ဒီးအကဲစ့ၢ်ကီးဒၣ်လၢတၢ်ပိာ်မုၣ်န့ၣ် အလဲၤကၤထီၣ်ကွၢ်ဝဲဒၣ်တၢ်ဖျီဆံးကၤဒီးဟဲက့ၤဝဲဒၣ်လၢကျဲနီၤ. ဒီးလဲၤဆှၢဝဲဒၣ်အသကိးန့ၣ် ဟဲက့ၤဒၣ်လၢကျဲန့ၣ်ဒီးတၢ်ခံးန့ၢ်အီၤနီၤ ဘူးထီၣ်လၢဖးဖီမုၢ်ဆၢကတီၢ်န့ၣ် တၢ်ခံးဒီးဟဲက့ၤလီၤဝဲဒၣ်ကျဲန့ၣ် ကျဲကွံာ်မးနီၤ. ကျဲက့ၣ်ဒီးအဝဲန့ၣ်နီၤ အကါတဝဲန့ၣ် ထံဝဲဒၣ်အရှ့တနၢၤဘၣ် ကျဲက့ၣ်တလၢဒီးအဝဲန့ၣ် ကါတဝဲန့ၣ် တဲာ်ဘၣ်ဝဲဒၣ်လၢသ့ၣ်လၢအအိၣ်လၢကျဲကပၤန့ၣ် ဆူၣ်တလၢမးနီၤ အသံဝဲဒၣ်တဘျီဃီနီၤ. အဃိန့ၣ် တၢ်ပိာ်ခွါတဂၤန့ၣ်နီၤ လဲၤထံၣ်လၢ တၢ်ပိာ်မုၣ်တဂၤလၢအဟဲဒၢးကါဒဲးအီၤလၢကျဲဒီတဘိညါန့ၣ်နီၤ အသံနီၤ. အဃိသတးန့ၣ် အဝဲက့ၤဆိကမိၣ်ထီၣ်က့ၤဝဲဒၣ် အိၣ်ဒီးအဟဲလၢကျဲတခါန့ၣ်ဧါ အပှ့ၤအီဝဲဒၣ် coffee တခါန့ၣ်နီၤ အဝဲ တၢ်ပိာ်မုၣ်တဲဒၣ်ကအီတၢ်ဆံးထံမ့ၢ်ဧါ အဝဲဟ့ၣ်လီၤတၢ်ဆံးထံတၢ်ပိာ်မုၣ်န့ၣ် တအီက့ၢ်ဘၣ် တအီက့ၢ်ဘၣ်. ဘျီဒ်န့ၣ်နီၤ ဘျီဒ်န့ၣ် တၢ်ပိာ်ခွါဖိလၢဟဲကၠီၤန့ၢ်အီၤ coffee တဂၤစ့ၢ်ကီးန့ၣ်နီၤ အဝဲက့ၤနီၣ်ထီၣ်ဘၣ်ဒၣ် တၢ်တဂၤန့ၣ် အမၤတၢ်ဒ်သိးလၢ အကွၢ်ဝဲဒၣ်ဒ်သိးဝဲပှၤတဂၤအံၤပျုၢ်ဧါနီၤ ဟဲအီတၢ်တဂၤလီၤ တဲဒၣ်လၢပာ်လီၤန့ၢ်ပှၤန့ၣ်တၢ်ဆံးထံနီၤ. အဃိသတးန့ၣ် အဝဲက့ၤဆိကမိၣ်ထီၣ်က့ၤဒၣ် ကယီကယီအီၤနီၤ ပှၤထံၣ်ဝဲဒၣ်အဝဲန့ၣ် တဲပြဲၣ်မုၣ်ဝဲအံၤန့ၣ် အိၣ်ဝဲဒၣ်အီၣ်တဂၤလီၤနီၤ ပှၤဂၤတထံၣ်ဝဲဒၣ်ဘၣ်မးနီၤ. အဃိသတးန့ၣ် အဝဲဖုသံပျီၢ်သံးနီၤ အဝဲ ဆူညါတနံၤန့ၣ် အသကိးတဲအိၣ်ခိးလၢလဲၤခူၣ်လီၤဝဲဒၣ် အတၢ်ပိာ်မုၣ်နီၤ တဲအိၣ်ခိးလၢၤဘၣ်နီၤ ကက့ၤလၢမုၢ်ဆါခီလီၤနီၤ က့ၤလၢတၢ်ခံးတဘူၣ်လၢၤဘၣ်နီၤ. အဃိသတးန့ၣ် စးထီၣ်လၢဖဲန့ၣ် တဲမ့ၢ်တၢ်ခံးန့ၣ် အတဟးလၢၤနီတဘျီဘၣ်နီၤ ဟးလၢၤနီတဘျီ မ့မ့ၢ်ယၤစ့ၢ်ကီးဟးတဘူၣ်ဘၣ်နီၤ လၢကျဲဒီးအဝဲန့ၣ် ပှၤမ့ၢ်ပတုာ်နၤန့ၣ် ကစၢ်ဧၢနီၤ ပတုာ်န့ၢ်ကါတဂ့ၤနီၤ နာ်က့အမဲရကၤဝဲန့ၣ် တၢ်ဘျၢအိၣ်မးနီၤ hitchhiking is illegal နီၤ စံးတၢ်န့ၣ် ပှၤမ့ၢ်တြီနကါလၢ ကျဲကပၤလၢပှၤဃ့ဒီးကါန့ၣ် နတဘၣ်ဒုးထီၣ်လၢသိလ့ၣ်ပူၤဘၣ် ကဲဝဲဒၣ် illegal မးနီၤ လၢအမဲရကၤဝဲအံၤန့ၣ် တန့ၢ်ဘၣ်. ဒီးပှၤမ့ၢ်ခိးကါလၢကျဲကပၤဒ်န့ၣ်န့ၣ် ပလံးဖီၣ်အီၤဟ့ၣ်အီၤ ticket သ့စ့ၢ်ကီး ဒီးတၢ်ဂ့ၢ်အိၣ်ဝဲဒၣ်အါမံၤမးနီၤ တဘျီခီနဟးတီပှၤဒီး ပှၤတမုာ်တနီၤလၢအမၤသံနၤကဲထီၣ်သ့ တဘျီတခီဒီးပှၤနီၤဟးတီပှၤဒီးဟးမၤသံဝဲကဲထီၣ်သ့ ခံခီယၢ်ပၤလီၤမးနီၤ. မ့မ့ၢ်ယၤဒ်န့ၣ်နီၤ ယပျံၤဒၣ်တဲပြဲၣ်နီၤ အဃိသတးန့ၣ် ဟးတီတဘူၣ်ဘၣ်နီၤ အဃိန့ၣ် တဲမးန့ၣ်န့ၣ် ယခိၣ်သၣ်ခံကဖီဒိၣ်မးနီၤ သုလဲၤတိာ်ဘူးဝဲဒၣ်တဲပြဲၣ်ဒံးတဘျီဘျီကဲဟါ သုဟးမ့ၢ်ဂ့ၤနီၤ အိၣ်ဒံးပှၤခရံာ်ဖိနီၤဒ်နီၤ မ့ၢ်ဟးလၢတၢ်ခံးန့ၣ် ယွၤမ့ၢ်ယပှၤကွၢ်သိ ယွၤမ့ၢ်ယပှၤကွၢ်သိနီၤ တကတၢၢ်လၢၤနီတဘျီဘၣ်နီၤ အိၣ်လၢမူခိၣ်ပပၢ်ဧၢနီၤ ဃ့ဘါထုကဖၣ်လဲၤလိၣ်လီၤမ့ၢ်ဧါနီၤ တၢ်ပျံၤတၢ်ဖုးနုာ်လီၤနီၤ အဃိသတးန့ၣ် မ့ၢ်ထံၣ်တဲပြဲအီၤန့ၣ် နီၣ်ဘၣ်ကစၢ်ယွၤချ့မးနီၤ, မ့ၢ်ထံၣ်တဲပြဲအီၤန့ၣ် ရူလံစီဆှံဟဲထီၣ်ညါ အဆၢလၢအဆံဆံလီၤမ့ၢ်ဧါနီၤ, အိၣ်မ့ၢ်ဧါနီၤ, သုဟးလၢကျဲသုပျံၤတၢ်န့ၣ် သုစးထီၣ်ဃ့ဘါထုကဖၣ်အိၣ်ဒီးဒူၣ်မ့ၢ်ဧါ. အဃိသတးန့ၣ် I love it too နီၤ, ယကနၣ် story တဖၣ်ဒီး ယဖးလဲၣ်လူၤနီၤ, ယသကိးတဲ နဖးဒၣ်ကန့ၣ်အဃိန့ၣ် နမံတန့ၢ်အခိၣ်သးဃံဆါန့ၣ်တဲ. I used to drive this highway, see nothing နီၤ. ကိညၣ်နီၤ မ့ၢ်ထံၣ်နီတမံၤဘၣ်နီၤ, နာ်က့အဝဲန့ၣ် be careful မးနီၤ. ဘၣ်မနုၤဃိလဲၣ် ညီနုၢ်န့ၣ် တၢ်လၢတၢ်ဝံတၢ်ကလၤသ့ၣ်န့ၣ်ယါ နကဘၣ်ပာ်လံာ်ပာ်ကဲအီၤမးနီၤ, ဒ်သိးနမ့ၢ်တပာ်ကဲအီၤဘၣ်န့ၣ် အဝဲသ့ၣ်မၤအၢနၤက့မးနီၤ, တမံၤမံၤဒ်သိး လၢညါန့ၣ် ပလဲၤအိၣ်ဝဲဒၣ်လၢတၢ်လီၢ်လၢအဃိၣ်နံၤထံတီၤ အကဲပှၤယိာ်လီၤ, ဒ်သိးပှၤလီၤမးနီၤ, ဘျီဒ်န့ၣ် ပှၤဟးဃ့ၢ်မှံဟးဖျိးဒီး ဟဲလီၤအိၣ်ကန့ၣ်နီၤ, န့ၣ်ပှၤပဲာ်ပျီတၢ်ဒီး ပှၤတ့ထီၣ်ဟံၣ်ဃီသ့ၣ်န့ၣ် တၢ်ဂဲၤဒၣ်ကၢ်မးနီၤ, တၢ်ခံန့ၣ်ယါ တၢ်ကွံာ်လီၤတၢ်နီၤ, အဃိသတးန့ၣ် ယၤန့ၣ်မး တၢ်လၢတဲပြဲန့ၣ် နီၢ်ကီၢ်လီၤ, နမ့ၢ်တစိာ်ဘၣ်န့ၣ် နတနာ်ဘၣ်, တၢ်ကွံာ်လီၤတၢ် ဒ်သိးပမ့ၢ်ပဟံၣ်ခီၣ်ထံးဒီး လၢအဖီခိၣ်န့ၣ် အိၣ်ဝဲဒၣ်ဒ်သိး လ့ဖးထီကၢအံၤဒီး ပှၢ်ဒီးသ့ၣ်န့ၣ် တၢ်ကွံာ်လီၤတၢ်လဲၤလူၤနီၤ, မ့ၢ်လဲၤဆံၣ်ဆါန့ၣ် ကွံာ်လီၤတၢ်လံ ကွံာ်လီၤတၢ်လံနီၤ, တၢ်ခံဘျီခီနမံန့ၣ် အပဲတြီန့ၣ် သီၣ်ကြၢးကြၢးလၢအဖီလာ်န့ၣ် တၢ်ပှၤတ့န့ၢ်ပဟံၣ်အီၤန့ၣ် အဘူးပၠးဒီးဟီၣ်ခိၣ်န့ၣ်ယါနီၤ, ကအိၣ်ဝဲဒၣ်လၢဟီၣ်ခိၣ်လိၤန့ၣ် သၢပ့ၣ်လီၤနီၤ, တၢ်သီၣ်ညါန့ၣ် ဘူးလၢနၢ်ကထံလီၤ ပျံၤတၢ်ညါနီၤ, ပျံၤတၢ်ညါဘျီဒ်န့ၣ် မၤဒ်လဲၣ်နီၤ, ပတဲမးနီၤ, ပတဲ ပတဲကန့ၣ်လီၤမးနီၤ, တၢ်သီၣ်တၢ်တဲပတဲမးနီၤ, ဝံသးစူၤနီၤ, ပဟဲအိၣ်ဘၣ်လၢနတၢ်လီၢ်တၢ်ကျဲမးနီၤ, ဘၣ်ဆၣ်ဒီးပတမ့ၢ်ဒၣ်ပှၤလၢကမၤအၢမၤသီဒီးမၤဟးဂီၤတၢ်ဘၣ်နီၤ, အဃိသတးန့ၣ် ပျဲအိၣ်ပှၤမးနီၤ, အဝဲန့ၣ် ပတမ့ၢ်ပှၤအၢပှၤသီဘၣ်, ပတဲကန့ၣ်မးနီၤ, ပတဲဝံၤလီၢ်ခံန့ၣ် အဝဲလီၤမၢ်တၢ်သီၣ်တၢ်တဲတဖၣ်န့ၣ်နီၤ, ပတနၢ်ဟူလၢၤဘၣ်နီၤ, အဃိသတးန့ၣ် တၢ်လၢတၢ်လီၢ်တၢ်ကျဲန့ၣ် အိၣ်ဒီးအကစၢ်သ့ၣ်ခီမးနီၤ. တပ်မဟာ 5 မှာ ဆရာမ ပြန်မလာတော့ဘူးလား၊ အကူအညီ အများကြီးလိုတယ်နော်။ သုးက့ယဲၢ်န့ၣ် တၢ်မၤစၢၤလိၣ်ဒိၣ်မးနီၤ, လိၣ်ဒိၣ်မးနီၤ, အဃိသတးန့ၣ် ပက့ၤလီၤလၢညါတဘျီန့ၣ် မၤစၢၤဘၣ် ဖဲမၤသ့မၤန့ၢ်မးနီၤ, ဘၣ်ဆၣ်ဒီးထံတၢ်လိၣ်ဝဲဒၣ်အါမးမးနီၤ, အဃိသတးန့ၣ် ဒီပုၢ်ဝဲၢ်သ့ၣ်တဖၣ်လၢထံဒိၣ်ကီၢ်လဲၢ်သ့ၣ်တဖၣ်နီၤ, မ့ၢ်သူၣ်တအိၣ်သးတအိၣ်လၢထံလီၢ်ကီၢ်ပူၤဘၣ်နီၤ, မ့ၢ်တဲကန့ၣ်ဒီး ပှၤမ့ၢ်နၢ်ဟူလၢထံလီၢ်ကီၢ်ပူၤ ပသးကဘၣ်ဒိနီၤ, အဃိသတးန့ၣ် ပကဘၣ်ဟူးဂဲၤမးနီၤ, လၢထံလီၢ်ကီၢ်ပူၤတၢ်လိၣ်အဂီၢ်နီၤ, ပကဘၣ်ဟူးဂဲၤ. I do believe you can call me crazy. I believe it too. Normally hard, very hard to believe. Very hard to believe if you don't see it, no? Even if they not stop car for her, she still can get into his car. ယပျံၤတၢ်မးနီၤ, နတဲကန့ၣ် I know နီၤ, ခဲကနနီၢ်နီၢ်နီၢ်ကါန့ၣ် ကွၢ်လီၤလီၤက့ၤ အူ ကတၢၢ်ဧၢနီၤ, ဆိကမိၣ်စၢ်ဝဲနနီၢ်ကါန့ၣ် တၢ်ဆ့ၣ်နီၤလၢလီၢ်ခံဒီး နကမၤဒ်လဲၣ်, နကပတုာ်ကါဧါ, နကါ နကနီၣ်လီၤနကါဒီးကါကတကျၢၢ်သး, မ့တမ့ၢ်ဘၣ်ဒီး နကပာ်နသးခုခုဒီး နကစဲးလဲၤဧါနီၤ. မ့မ့ၢ်ယၤဒ်န့ၣ်ယၤ, ယကပာ်ယသးခုခုဘျီန့ၣ် ကစးထီၣ်တဲဒၣ်ဒီးပှၤတဂၤန့ၣ်မးနီၤ, ကစးတစးထီၣ်တဲဘၣ်, ယကတဲ ဝံသးစူၤ, နအဲၣ်ဒိးလဲၤဖဲလဲၣ်န့ၣ် ယကလဲၤဆှၢနၤ, ဝံသးစူၤတဘၣ်မၤယၤနီတမံၤတဂ့ၤ, တဘၣ်အိးထီၣ်စ့ၢ်ကီးနကိာ်ပူၤတဂ့ၤ. က့ၤကအိးထီၣ်ကိာ်ပူၤအကလုၢ်မ့ၢ်သီၣ်ဘၣ်ဖုဖးဒိၣ်နီၤ, ယကလၤကဟါမးနီၤ. ခဲမုၢ်ဆ့ၣ်န့ၣ် ကတဲပျးသုလၢ Bangkok အဝဲန့ၣ် haunted story နီၤ, ဘီကီးအဝဲန့ၣ် တဲပြဲၢ်အဂ့ၢ်မးနီၤ, ဒီး Japan န့ၣ်နီၤ, It's hard to prove that ghosts are real because the report of spiritual encounter are so varied နီၤ. အဝဲန့ၣ် တၢ်လၢ spiritual န့ၣ် နတထံၣ်ဝဲဒၣ်အမိၢ်လံမိၢ်ပှၢ်ဘၣ်မး, တၢ်လၢအဝဲသ့ၣ်န့ၣ် အကဒုကယီၤ ဘျီဒ်န့ၣ် နကနၢဘၣ်အီၤနီၤ, ဒီးအသီၣ်အသဲကန့ၣ်လီၤ. အဝဲသ့ၣ်န့ၣ် တကဲ physical ဘၣ်မးနီၤ, အဝဲသ့ၣ်တကဲလၢ physical ဘၣ်, တနီၤနီၤလၢအအၢသပှၢ်လီၤန့ၣ် အကဲထီၣ်လၢ physical သ့မးနီၤ, ဘၣ်ဆၣ်ဒီးညီနုၢ်န့ၣ် အကဲဝဲဒၣ်လၢ no harm နီၤ, အဝဲတမၤဘၣ်ဒိနၤဘၣ်, နာ်က့အမၤပျံၤနၤ ကန့ၣ်စးမံလီၤမးနီၤ. အဲၣ်သဟ့ၣ်မူနီၤ, ကနၣ်တၢ်ကစီၣ်မုာ်မး, ကနၣ်ဝံၤအီၤန့ၣ် သုမံန့ၢ်က့ဧါ. If he look her in the mirror at the first place, he could see her real face. I know နီၤ. ကွၢ်တဘူၣ်စ့ၢ်ဘၣ် ယၤဒ်ခွံကလးဒီးနီၤ, ယတအဲၣ်ဒိးထံၣ်ဘၣ်မးနီၤ, ယကဖုးသံပျီၢ်သံကသံဘၣ်ဖုဂဲၤကၢနီၤ, အဃိသတးန့ၣ် I'm not gonna look into the mirror. I won't. Just like, okay, let's go. လဲၤလဲၤလိၤလိၤလီၤနီၤ, တလိၣ်တဲဘၣ်နီၤ, ကမၤကန့ၣ်လီၤမးနီၤ, အဃိန့ၣ် Okay နီၤ, okay အဝဲန့ၣ်နီၤ မ့ၢ်ဝဲဒၣ်လၢတဟါညါ ghost story လၢသုဂီၢ်န့ၣ်လီၤနီၤ. ဒီး ကနၣ်နတၢ်ကစီၣ်ဝံၤဘၣ်ယိၣ်ထဲ ကမံမီၢ်ဘၣ်တဲပြဲၢ်လီၤနီၤ. နတဲလၢကမံမီၢ်ဘၣ်တဲပြဲၢ် မနၤက ယမံမီၢ်တၢ်လီၤဆီမး ယတမံမီၢ်ကြီတၢ်ဘၣ်နီၤ. အဃိန့ၣ် ကတဲဘၣ်သု ယမံမီၢ်ဝဲဒၣ်လၢနီၤ ယန့ၢ်ဘၣ်ယဝၤတဂၤနီၤ အကဲဝဲဒၣ်လၢအဝဲန့ၣ် ကလၤဝါဒီး အဒိၣ်ဒၣ်ဖးဒိၣ်ဖးထီဘျီန့ၣ် အဒိၣ်တၢ်ဂ့ၤမးဘျီဒ်န့ၣ် အဖျဲးဒိၣ်မးနီၤ. ဘျီဒ်န့ၣ် ယဖိအိၣ်ကဒီးဒၣ်သၢဂၤနီၤ ယဖိသၢဂၤန့ၣ် ကလၤဝါသၢဂၤလၢာ်ကဒီးနီၤ အတလီၤဂာ်ကလၤသူဒ်သိးယၤဘၣ်. ဘျီဒ်န့ၣ်နီၤ တဲဒၣ်လၢ ယဝၤတဂၤန့ၣ် အအဲၣ်ယၤညါနီၤ ဘၣ်ဆၣ်ဒီးအဝဲန့ၣ် တနံၤန့ၣ်နီၤ ပလဲၤဝဲဒၣ်လၢ တၢ်လီၢ်တတီၤန့ၣ် တၢ်ပိာ်မုၣ်ကလၤဝါမုၣ်တဂၤန့ၣ် ဆ့ၣ်နီၤဝဲဒၣ် လီၤဂာ်လၢတၢ်ပိာ်မုၣ်ဂၤန့ၣ် ကဲအဝဲအတဲာ်တီလီၢ်လံၤနီၤ. ဒီးဖဲန့ၣ်န့ၣ်နီၤ ယဝၤကလၤဝါန့ၣ်နီၤ အတကနၣ်ဃုာ်ယၤဘၣ် ယကွၢ်ဘျီဒ်န့ၣ် လီၤဂာ်ဒ်သိးလၢ အတအဲၣ်ယၤလၢၤဘၣ်. ဘျီဒ်န့ၣ် ယတဲမ့ၢ်နီၤ အိ နတၢ်ပိာ်မုၣ်အဃိသတးန့ၣ် နတအဲၣ်ယၤ တဲယၤရှဲရှဲမ့ၢ်နီၤ နတၢ်ဘၣ်ထွဲအိၣ်ဒ်လဲၣ်မ့ၢ်န့ၣ် ယမံမီၢ်ပသံတၢ်ခါ ဘျီဒ်န့ၣ် အဝဲတဲပျဲယၤလၢ အဝဲတဲပျဲယၤလၢ လၢအထီၣ် high school ခါန့ၣ် အပၢ်အဲၣ်တီလိာ်သးမ့ၢ်နီၤ အဃိသတးန့ၣ် အသးအိၣ်ဝဲဒၣ်အီၤလီၤ အသးတအိၣ်ယၤဘၣ် ယတဲ အိ ကကန့ၣ်န့ၣ်ဝံၤလီၤမ့ၢ်နီၤ ယတခဲဘၣ်မ့ၢ်နီၤ ကကန့ၣ်ဝံၤလီၤ အဝဲန့ၣ်တဲ ဝံၤလီၤမ့ၢ် ဘျီယမံပၢၢ်ထီၣ်မ့ၢ်နီၤ လီၤဂာ်လၢယသးပူၤန့ၣ် bye bye လီၤ လီၤဂာ်လၢယၤန့ၣ် ယမဲာ်တံၢ်တလီၤနီတသိးဘၣ် မံမီၢ်တၢ်လီၤနံၤမးနီၤ. I like your ghost story tell while I work. ပအီၣ်ဒၣ်ဆၢကတီၢ်ကနၣ်နီၤ. I like to hear and scary at the same time. I know နီၤ နကနၣ်မုာ်က့ၤအီၤ နပျံၤယၤက့ၤမ့ၢ်နီၤ အဃိသတးန့ၣ် ယတဲပျဲန့ၢ်သုယၤ နဆိကမိၣ်တဲအီၤ ယတပျံၤတၢ်ဘၣ်န့ၣ် ယဒၢးခါတဖျၢၣ်န့ၣ်ယၤ အိၣ်လၢဘၣ်ခီတပၤတဖျၢၣ်လီၤနီၤ ပှၤတအိၣ်နီတဂၤဘၣ်နီၤ. ယမ့ၢ်တဲအါတဘျီခီန့ၣ် ယကွၢ်လီၤယလီၢ်ခံမ့ၢ်ဧါ ဘၣ်မနုၤဃိလဲၣ် ယဖၢနုာ်လီၤ screen တခါန့ၣ် ယလီၢ်ခံန့ၣ် တထံၣ်ဘၣ်မ့ၢ်နီၤ အဃိသတးန့ၣ် ယပျံၤဝဲဒၣ် ယဆိကမိၣ်တၢ်ဒၣ်အံၤ ယတဲအါဝဲဒၣ်ဆၢထၢၣ်ဘၣ်ဖုလီၢ်ခံ တဲအီၤနတဲအီၤယဂ့ၢ်နီၤ တဲပျဲသုက့ၤ ပျံၤက့ၤ Okay တၢ်ဘျုးဒိၣ်မးလၢသုနုာ်လီၤဒိကနၣ်ဝဲဒၣ် ဒီးဒီပုၢ်ဝဲၢ်သ့ၣ်တဖၣ်ဆူညါတခါန့ၣ်နီၤ ယအဲၣ်ဒိးတဲပျဲသု ဆူၣ်ချ့ ဘၣ်ဃးလၢဆူၣ်ချ့တနၢၤအရ့ဒိၣ်ဝဲဒၣ်ဒိၣ်မး ဒီးလၢပဝဲပှၤကညီကျါန့ၣ်နီၤ သွေးတိုးအါကတၢၢ်ဒီး တၢ်လၢသွေးတိုးန့ၣ် လီၤပျံၤဝဲဒၣ်ဆံးအါလဲၣ် တုၤဒၣ်လဲာ်လၢအကဲထီၣ်ဝဲဒၣ်ဒ်သိး dementia နီၤ ဒီးအဝဲန့ၣ် Alzheimer ဒ်သိး ပှၤမ့ၢ်သးပှၢ်ထီၣ်ပှၤတငဲၤဘၣ်မ့ၢ်ဧါနီၤ တၢ်ခါန့ၣ်နီၤ သွေးတိုးစ့ၢ်ကီးန့ၣ် မၤဘၣ်ဒိဝဲဒၣ်နခိၣ်နူာ်ဒီး တၢ်ခါန့ၣ်ကဲထီၣ်ဝဲဒၣ်သ့ အဃိန့ၣ်နီၤ ဒိကနၣ်ဝဲဒၣ်နီၤ စးထီၣ်ခီၣ်ထံးတုၤလၢအကတၢၢ်နီၤ ဘၣ်မနုၤဃိလဲၣ် ပဝဲပှၤကညီတကလုာ်န့ၣ် ပအီအံသးဟီဆူၣ်မးနီၤ ပအီအံသးကဲပနၢ်နီၤ ပမ့ၢ်ဖီတၢ်န့ၣ် အဝဲ ဘျါကဲ အီၣ်ကွၢ်လံ ဘျါကဲ ထၢနုာ်ကဒီးလံနီၤ အဃိသတးန့ၣ်မ့ၢ်နီၤ အဝဲန့ၣ်အရ့ဒိၣ်လၢတၢ်အိၣ်ဆူၣ်ချ့အဂီၢ်နီၤ ဒီးယဆဲမုၢ်လၢ်လၢတနၤညါအံၤ တၢ်တဒုညါအံၤ တဟဲအိၣ်ကိးသုဘၣ်ဘၣ် မၤပျံၤသု Okay ဒီးပကလဲၤဝဲဒၣ်လၢ live streaming ဆူညါတခါနီၤ သုမ့ၢ်တမံတဂဲၤဒံးဘၣ်ဒီး ဒိကနၣ် သုမ့ၢ်ဘၣ်သးမံအီၤဒ်န့ၣ် မံဒီးခဲမုၢ်ဆ့ၣ်န့ၣ် ဂဲၤထၢၣ်ဒိကနၣ်က့ၤအီၤနၢ်ဟူဧါနီၤ ဒီးယအဲၣ်ဒိးတဲဝဲဒၣ်သုနီၤ လၢသုကဟ့ၣ်ဝဲဒၣ် thumbs up ကွဲးလီၤ comment, subscribe, like channel ဖီလာ်စ့ၢ်ကီး ဒီးအိၣ်ခိးဒိကနၣ်ဝဲဒၣ် အဝဲန့ၣ်တၢ်ဂ့ၢ်အရ့ဒိၣ် လၢအဘၣ်ဃးဒၣ်ဆူၣ်ချ့ဂ့ၢ်ကျိၤဆူညါတခါန့ၣ်တ